Hello, ဟါလၢအဂ့ၤ, ဟါလၢအဂ့ၤ. ဟါလၢအဂ့ၤကိးဂၤဒဲးနီၤ, လီၤမၢ်ခံသီ, ပှၤဆိကမိၣ်လၢဆိးက့ၤ. I'm doing good, I'm doing good. ယတဆိးက့ၤဘၣ်နီၤ, ယတချုးဘၣ်ဟီနီၤ, ယတၢ်မၤအါတစဲးဖိလၢယတၢ်ယမၤတၢ်မၤယဲအဃိန့ၣ်နီၤ. Oh, I miss you too, I miss you too. တၢ်မၤအိၣ်ယဲအဃိန့ၣ်နီၤ. Morning, morning. အဃိန့ၣ် တဟါညါခဲတဲသကိးလၢသုတစဲးဖိနီၤ. ထးခိၣ်ဘ့ၣ်တဘ့ၣ်အဝဲဂီၤတလၢဟါ, မၤဒီးသးယဲဒီးကွၢ်ဝဲဆါမဲာ်ဒီး လၢအညီမဲာ်သၣ် လၢပှၤကညီမဲာ်သၣ်ကဲသိးဒီးပှၤအံၤ, ပှၤကွၢ်ဆါမဲာ်မုာ်အဃိန့ၣ် ပှၢ်ဘၣ်မၤသးမ့ၢ်မ့ၢ်နီၤ. တဟါညါဒုး ကဘၣ်တဲဒၣ်လၢအသူးအသ့ၣ်အိၣ်လီၤနီၤ. အဝဲကတဲဒၣ် ပတဲလၢသူးသ့ၣ်မ့ၢ်တအိၣ်ဘၣ်ဟီဒုးန့ၣ် ပှၤပာ်ဆံးဘၣ်မးနီၤ. ပကမၤဂ့ၤသးလၢ အိၣ်လၢ သ့ၣ်ခးကၢ်ကၢ်တစဲးဖိနီၤ. အဝဲဒၣ်အိၣ်လၢ ပှၤ ထးခိၣ်ဆံး, ထးခိၣ်ဆံးယဲအံၤ အဝဲဒၣ်ပကတဲလဲၣ်, ဒွံးတခါန့ၣ်န့ၣ် အဝဲတကဲသိးဒီးပှၤထးခိၣ်ဒိၣ်ဘၣ်. အဃိန့ၣ် ဘၣ်ဒွံးလၢအချၢချၢယဲ မ့ၢ်ဘၣ်ဂီၢ်တဘၣ်ဂီၢ်ဧါ, ကလီၤနံၤဒီးဝဲက တဲဒၣ်ယဲန့ၣ်ဒီး ပှၤကွၢ်ကဆါမဲာ်အိၣ်ဒီးလီၤ. အဃိန့ၣ်တဲနၤ, နမၤတၢ်တမံၤမးဝဲတစဲးဘၣ်နီၤ အဃိန့ၣ် မၤဒိၣ်ထးခိၣ်ဘ့ၣ်တစဲးဒီး ဒွံးဒံးဝဲဖျိးလၢအချၢလၢဒီး တဲဒၣ် ယကတဲနၤနီၤ, နအိၣ်မူဒၣ်တစိၢ်မး နအိၣ်မူတသ့ဘၣ် ယကတဲသုနီၤ. အဃိန့ၣ် ယဲသိးစကဲမူတဲသုမးမးလီၤ. အိၣ်မူကၠိကၠိတဘၣ်ဝဲသး အိၣ်မူကၠိကၠိတဘၣ်ဝဲသးဘၣ် တိတဲနဟဲလံဧါ. အဃိန့ၣ် ကဘၣ်အိၣ်လၢနကစၢ်တၢ်သးဖှံလီၤ. မ့ၢ်ကၠီနတဲန့ၣ် မ့ၢ်နဘၣ်လိၣ်ခဲဝဲညီဘၣ် နဘၣ်အိၣ်လၢနကစၢ်တၢ်သးဖှံလီၤ. မ့ၢ်ထီမ့ၢ်လီၤတံၢ်ဝဲန့ၣ် နအိၣ်မူလၢပှၤတၢ်ဘၣ်သးဒုး နတၢ်နအိၣ်ဆူၣ်အိၣ်ချ့နီတမံၤဘၣ်. အဝဲနဆိးက့နီၤ. ယပှၤညီတနီၤဒုးန့ၣ် ဝဲဟဲထဲအ message အါမးနီၤ. ဟဲတဲအစကဲမူ နဟ့ၣ်ၡိတၢ်လံဧါ. Oh, thank you. You too beautiful. Hello. စကဲမူ နဟ့ၣ်ၡိတၢ်လံဟီဧါ. တၢ်တခါန့ၣ် ဒုးသုတဘၣ်လိၣ်ဟဲကးစကဲမူနီတဘျီဘျီဘၣ်နီၤ. အဝဲအကီၢ်သူလ့ၤတန့ၢ်ဘၣ်လ့ၤတက့ၢ် အဝဲဒၣ်ဒီးစကဲမူတဟ့ၣ်အၡိဘၣ်နီၤ. အဃိန့ၣ် ဒီးပှၤညီတနီၤနီၤဒီးဟဲတဲ စကဲမူနအိၣ်ဆူၣ်အိၣ်ချ့ဘၣ်ဟီဧါ, မ့ၢ်ဟုနထီၣ်တၢ်ဆါဟံၣ်ဟီဧါ, တဲဝဲဒၣ်နလီၤမၢ်တသီကတၢၢ်, ဒီးတဘျီတခီၣ်ဒုး တၢ်ကစီၣ်နာ်က့ဒုးပကတဲလဲၣ်နီၤ, တၢ်ကစီၣ်နာ်က့ပမ့ၢ်တဲန့ၣ်မ့ၢ်နီၤ, တမ့ၢ်လၢပထံၣ်လီၤပှၤဟဲ attack ပှၤတဂၤဒီးပဂဲၤဆၢထၢၣ်ကွၢ်လီၤ Facebook လီၤ ပက attack ဒၣ် ကကဲန့ၣ်တမ့ၢ်ဘၣ်မ့ၢ်နီၤ. ဘၣ်မနုၤအဃိသးလဲၣ် အဝဲကဲဒၣ် မ့မ့ၢ်လၢတၢ် နပှၤမ့ၢ်တဲနၤတၢ်တမံၤန့ၣ် နတဲဆၢသ့ န defend နသးသ့, ဘၣ်ဆၣ်သနာ်က့ တမ့ၢ်ဒ်သိးဒီးလၢတၢ်တမံၤလၢအရ့ကဒိၣ်လၢနတၢ်အိၣ်မူအပူၤဘၣ်န့ၣ်. အဃိန့ၣ် နမ့ၢ်ထံၣ်ပှၤတဲနၤတဂၤဂ့ၤတဂၤဂ့ၤနာ်က့ တၢ်ကစီၣ်လၢတမ့ၢ်လၢအဘျုးအဖှိၣ်ဘၣ်, ဒီးမ့တမ့ၢ်လၢအလီၤတံၢ်ဒံးဘၣ်ခီဒ်န့ၣ်, ဘၣ်ဒီးတၢ်တဲလၢ အဝဲတ interesting ဘၣ် just wasting time မ့ၢ်နီၤ, ကဲသိးမၤလၢာ်ဝဲနတၢ်ဆၢကတီၢ်လီၤကဲန့ၣ်ဟီဒ်န့ၣ် ပကတဲလဲၣ်, အဂ့ၤကတၢၢ်လီၤမ့ၢ်နီၤ, နကဘၣ်ဟံးန့ၢ်တၢ်ဆၢကတီၢ်ဒီး နကဘၣ်ဟု plan မ့ၢ်နီၤ, တၢ်တမံၤတမံၤနဘၣ် plan မုာ်မးနကဘၣ်မၤမ့ၢ်, တမ့ၢ်ကဲသိးဒီးလၢနအိၣ်ဒီးနဆိကမိၣ်ဒီးနကတဲမတၤဒုမတၤဒုဒီးနကွၢ်လီၤ Facebook ပူၤဒီးနတဲကဲန့ၣ်ဒုးတမ့ၢ်ဘၣ်မ့ၢ်နီၤ, အဃိန့ၣ် စကဲမူလီၤမၢ်ခံသီန့ၣ်လၢ တၢ်ဂ့ၢ်ဒ်န့ၣ်က့ ဒီးမုၢ်လီၤန့ၣ် စကဲမူတချုးဘၣ်မ့ၢ်နီၤ, တချုးဘၣ်တၢ်ဖံးတၢ်မၤအိၣ်တစဲးတမှဲးအဃိန့ၣ်နီၤ. အဃိန့ၣ် တဟါညါစကဲမူဘၣ်သးဟဲဟ့ၣ်နီၤလီၤဘၣ်သးဒီပုၢ်ဝဲၢ်သ့ၣ်တၢ်ကစီၣ်တစဲးတမှဲးဖိဒီးတၢ်ပဲာ်ထံနီၤဖးသ့ၣ်တဖၣ်နီၤ, ယအဲၣ်ဒိးတဲဆိဘၣ်သးပှၤကညီကိးဂၤဒဲးလၢကွၢ်ဒၣ်အံၤတၢ်ကစီၣ်သ့ၣ်တဖၣ်အံၤနီၤ, အဝဲဒၣ်တၢ်လၢတၢ်ကစီၣ်န့ၣ် ယဟ့ၣ်လီၤ တၢ်လၢယၤန့ၣ် တဟ့ၣ်တၢ်ကစီၣ်ဒ်သိးဒီး ပှၤကညီတဂၤတဂၤဟ့ၣ်တၢ်ကစီၣ် directly ဘၣ်နီၤ, တၢ်ကစီၣ်တခါဘၣ်တခါန့ၣ် ယပဲာ်ထံနီၤဖးဘျီန့ၣ် ယတဲကဒါကဲန့ၣ်နီၤ, အဃိသတးန့ၣ် ပကတဲလဲၣ် အဝဲအကထီသ့ၣ်သ့ယံၤ, ဒီးအဝဲကကဲဝဲဒၣ် ပှၤကညီတနီၤ တဲတၢ်ကစီၣ်သ့ၣ် ပှၤတဲတၢ်ကစီၣ်တမ့ၢ် oh see you, အဝဲဒၣ်ပှၤကညီတနီၤ တမ့ၢ်လၢပှၤတဲတနီၤတဲလၢ တဲတၢ်ကစီၣ်သ့ၣ် တမ့ၢ်တဲတၢ်ကစီၣ် တဲဝဲဒၣ် အဝဲဒၣ် ယၤန့ၣ် ယတဲတၢ်ကစီၣ်လီၤ တၢ်ပဲာ်ထံနီၤဖးန့ၣ် တဝီဃီလီၤ. အဃိသတးန့ၣ် တၢ်ပဲာ်ထံနီၤဖးတနီၤန့ၣ် ဝဲ kinda emotional. Thank you, thank you, sister. It's coming soon. အဝဲဒၣ် emotion ပကတဲလဲၣ် တၢ်ကစီၣ်တခါဘၣ်တခါန့ၣ် ဝဲဟ့ၣ်နၤ emotional ဟ့ၣ်နၤတၢ် တၢ်သးဟဲထီၣ်အိၣ် တၢ်မၤဆံးအ့အိၣ် ပကတဲလဲၣ် တၢ် fighting အိၣ် အဃိသတးန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်န့ၣ် သုထံၣ်အီၤဝဲဒၣ်အံၤ action မ့ၢ်နီၤ. တၢ်လၢ action entertainment န့ၣ် ပကတဲလဲၣ် အဝဲ ယဲယၤန့ၣ် ယစဲး entertainment ယအဲၣ်ဒိးမၤနံၤမၤအ့ပှၤညီ တမ့ၢ်လၢအဝဲဒၣ်ယၤန့ၣ် ယကဲဝဲဒၣ် ပှၤကညီလၢလၢပကတဲလဲၣ် ပှၤတစဲးယၤဘၣ်အိၣ်ခီဖျိလၢယနံၤသ့ၣ်တဲသ့ၣ်န့ၣ် ဘၣ်ဆၣ်သနာ်က့တဘၣ်နီတမံၤဘၣ်. ယၤန့ၣ် ယဟ့ၣ်ဝဲဒၣ် entertainment ယၤန့ၣ် အဲၣ်ဒိးဟဲမၤသူၣ်ဖှံဘၣ်သးညီ ပှၤညီပၢ် ယအဲၣ်ဒိးတဲတၢ်ကစီၣ်နာ်က့ပၢ်ယဲ ပှၤကညီလၢပဲာ်ထံနီၤဖးဝဲဒၣ်ယတၢ်စံးတၢ်ကတိၤသ့ၣ်တဖၣ်အံၤန့ၣ် ယမၤ entertainment လၢယဒိးတဲလီၤတၢ်ကစီၣ်န့ၣ် အမ့ၢ်ပဲာ်ထံနီၤဖးဝဲမ့ၢ်ဘၣ်န့ၣ် အဝဲတကွၢ်ထဲလၢယတၢ်ဟိုတၢ်ဂဲၤဘၣ် ကကနၣ်စ့ၢ်ကီးဒီး ယတၢ်စံးတၢ်ကတိၤဒီး ကကနၣ်စ့ၢ်ကီးဒီးအခီပညီသ့ၣ်တဖၣ်န့ၣ် အဝဲဒၣ်ယကနၢ်ပၢၢ်တၢ်လီၤ. တနီၤနီၤန့ၣ် တကနၢ်ပၢၢ်ဘၣ်ခီဖျိလၢ အဝဲတပဲာ်ထံနီၤဖးဝဲလၢအလီၢ်ဒီးအလီၢ်ဘၣ်အဃိန့ၣ်နီၤ. အဃိန့ၣ် စကဲမူဘၣ်သးတဲဒ်န့ၣ်တခါနီၤ. Hello ကၠီ hello နီၤ. အဃိန့ၣ် စကဲမူဘၣ်သးတဲဘၣ်သးတၢ်တခါန့ၣ် ဟီဒုန့ၣ် ပကတဲလဲၣ် လၢပှၤကိးဂၤဒဲးကနၢ်ပၢၢ်မ့ၢ်နီၤ. ပှၤအါဒံအါဂၤန့ၣ် တနၢ်ပၢၢ်ယၤဘၣ်. ဘၣ် တနၢ်ပၢၢ်ယၤဘၣ်ခီဖျိလၢ တၢ်ကစီၣ်န့ၣ် ပှၤတဲဝဲတနံၤ တၢ်ကစီၣ်န့ၣ် ပှၤတအိၣ်မူက့ၤ အမ့ၢ်ယသ့ၣ်ညါ. ဘၣ်ဆၣ်သနာ်က့ယၤ ယတၢ်ကစီၣ်လၢယတၢ်ပဲာ်ထံနီၤဖးန့ၣ် ယတဲအီၤတဘျီဃီ အဃိန့ၣ် အဝဲဒၣ်အဝဲကဲထီၣ်သးဒ်န့ၣ်မ့ၢ်နီၤ. ယဆိကမိၣ်ဒုး ပှၤစဲးကအိၣ်ဘၣ်တစဲးဘၣ်အိၣ် ဘၣ်ဆၣ်သနာ်က့ဒီး ယဲယၤန့ၣ် ယစဲး entertainment အဃိန့ၣ် တၢ်လၢယတၢ်ဟူးတၢ်ဂဲၤဒုး ယကစဲးမၤဒ်လီၤမ့ၢ်နီၤ. တမ့ၢ်လၢလၢယတပာ်ကဲပှၤညီဘၣ် တမ့ၢ်ဘၣ် တမ့ၢ်လၢလၢအဝဲဒၣ် အဝဲဒၣ်ပကတဲလဲၣ် အဝဲဒၣ်ပကတဲလၢ ပှၤဟးဂီၤ ယဲသိးဒီးလၢပှၤကညီတနီၤ သုးသ့ၣ်လၤကပီၤတအိၣ်ဘၣ် တမ့ၢ်ဘၣ်မ့ၢ်နီၤ. အဃိန့ၣ် ပှၤကညီတဂၤတဂၤန့ၣ် နလဲၤပဲာ်ထံနီၤဖးလၢအတၢ်ဟူးတၢ်ဂဲၤတသ့ဘၣ်. နကဘၣ်ပဲာ်ထံနီၤဖးလၢအတၢ်စံးတၢ်ကတိၤဒီးအခီပညီ အဃိန့ၣ် အဝဲဒၣ်ယအဲၣ်ဒိးတဲဝဲဒၣ်သုလၢတၢ်တခါန့ၣ်မ့ၢ်နီၤ. Thank you, thank you, brother. အဃိန့ၣ် စကဲမူန့ၣ် တၢ်တဟါညါန့ၣ် အဝဲဒၣ်တၢ်ပဲာ်ထံနီၤဖးဒီးတၢ်ကစီၣ်နီၤ ဘၣ်ဃးလၢသုးက့လွံၢ်တကပၤအါတစဲးဒီး အဝဲဒၣ်ဘၣ်ဃးဒီးလၢပှၤကညီလၢ Don't follow your heart, just make me. Of course, of course နီၤ, of course. အဝဲဒၣ်အဃိန့ၣ်နီၤ, အဝဲအဃိန့ၣ် စကဲမူဘၣ်သးတဲသုတၢ်တခါန့ၣ်နီၤ, ယကတဲတၢ်ကစီၣ် ယကတဲတၢ်ပဲာ်ထံနီၤ ဒီးတၢ်အဝဲဆိကတၢၢ်န့ၣ် စကဲမူဘၣ်သးတဲဘၣ်သးပှၤကညီလၢအဝဲကူၣ်ထီၣ်ဖးလီၤတၢ်လၢစကဲမူအဖီခိၣ်နီၤ, ယကတဲသုနီၤ, တၢ်အမဲရကၤကီၢ် စကဲမူတပျံၤတၢ်ဘၣ်ဒုးတမ့ၢ်ဘၣ်. ဘၣ်ဆၣ်သနာ်က့ တၢ်လၢစကဲမူသ့ၣ်ညါလၢလၢ တၢ်မၤဝဲအံၤန့ၣ် အကြၢးဝဲအဘၣ်ဝဲန့ၣ် စကဲမူကနီၤစိးန့ၣ် သုတလိၣ်ဆိကမိၣ်ဘၣ်. ဒီးသုကဘၣ် သုကဆိကမိၣ်လၢသုကမၤလီၤမၢ်စကဲမူမ့ၢ်ဂ့ၤ, သုကမၤဆူးမၤဆါစကဲမူမ့ၢ်ဂ့ၤန့ၣ် ဂုာ်ကျဲးစၢးအီၤမ့ၢ်ဆူၣ်ဃီ, တမ့ၢ်လၢတၢ်လီၤသးဘၣ်, တပျံၤဘၣ်ဃီ, တပျံၤဘၣ်ဃီ. ဒ်သိးဒီးကၠီတဂၤတဲဝဲဒၣ်, ကၠီတဂၤန့ၣ် အတဲပၠးဘၣ်ယၤလီၤနီၤ, ကၠီတဂၤန့ၣ် အဝဲတဲဝဲဒၣ်လီၤ. ယတယၢၤမံၤဘၣ်, အိၣ်လၢ Minnesota, ဖဲလၢနီၢ်တၢ်မျၢ်ထူ အ့ၣ်လီၤ, အဝဲအ့ၣ်လိာ်သးလၢယၤ မ့ၢ်အဝဲထီဒါယၤအဆၢကတီၢ် ယတက့ၤတဲကဒါအီၤန့ၣ်နီၤ, အဝဲလဲၤလၢတၢ်မၤ, ယတထံၣ်လၢအဝဲက့ၤတဲဆၢကဒါယၤဘၣ်, ဘၣ်ဆၣ်သနာ်က့န့ၣ် အဝဲလဲၤလၢတၢ်မၤလီၢ်န့ၣ် အတဲပှၤညီဒ်အံၤ တဲဒၣ်, စကဲမူန့ၣ် တဲဝဲဒၣ် သးကမၢလီၤ သးကငါထီၣ်ဝဲဒၣ် သးဖိခွါအသကိး သးဖိခွါအသကိး လၢကမၤလီၤမၢ်ဝဲဒၣ်စကဲမူအမဲခဲလၢာ်လၢကဘၣ်ထီထီၣ်က့ၤဝဲဒၣ်လၢအတူၢ်န့ၣ်, ဝဲန့ၣ်မ့မ့ၢ်လၢအဝဲမ့ၢ်တဲဝဲသၢပျၢၤဒ်ပှၤတဲယၤလၢတဲဝဲလီၤတံၢ်လီၤ, ပှၤနၢ်ဟူတဂၤတကးဘၣ်. အဃိသတးန့ၣ် ယအဲၣ်ဒိးတဲဝဲဒၣ်နီၢ်တၢ်မျၢ်ထူဒ်အံၤ နကမၢလီၤဝဲဒၣ်နဖိခွါအသကိးလၢကမၤလီၤမၢ်စကဲမူအမဲခဲလၢာ်လၢကဘၣ်ထီထီၣ်လၢအတူၢ်န့ၣ်မ့ၢ်နီၤ, ဂုာ်ကျဲးစၢးခီ, ယဆၢမုၢ်လၢ်လၢလၢနတၢ်တိာ်နတၢ်မုၢ်လၢ်န့ၣ် အဝဲကလၢပှဲၤမ့ၢ်နီၤ. ကပာ်လီၤသးလၢသရၣ်မုၣ်ဒီတဂၤဒီး ပတၢ်ကူၣ်ထီၣ်ဖးလီၤ အဝဲဒၣ်အပတီၢ်ကအိၣ်တတုၤထဲန့ၣ်လီၤ. မ့တမ့ၢ်နတဲဘၣ်ဒီး နကစၢ်ရှင်းကဒါလၢ နကစၢ်ရှင်းကဒါဝံၤလီၤ. ဝဲဒၣ်ပနၢ်ဟူဒ်န့ၣ်ဒီး ပတဲဒ်န့ၣ်လီၤ. နမ့ၢ်တဲလၢတမ့ၢ်ဘၣ်နာ်က့ဒီး ယဆိကမိၣ်ဒီး နကဘၣ်တဲလၢ တၢ်သူၣ်အုးသးအုး အဝဲဒၣ်ပကတဲလဲၣ် အဖီခိၣ်လီၤမ့ၢ်နီၤ. မၢလီၤခီနဖိခွါအသကိးန့ၣ် မၢခီ, မ့တမ့ၢ်နဘၣ်မၢနီၢ်ဆိလၢနကစၢ်ဖိခွါန့ၣ် နသ့ၣ်ညါ ယဆိကမိၣ်န့ၣ် အဝဲကလီၤတံၢ်တကဲး. နစ့အိၣ်မး, နငါပှၤညီနစ့အိၣ်မး, ယစ့ငါညီယစ့တအိၣ်ဘၣ်. အဃိန့ၣ် ယကဘၣ်သူၣ်ဟ့သးဟ့ပှၤညီလၢ ယကဘၣ်ကူၣ်ထီၣ်ဖးလီၤတၢ်အၢတၢ်သီဒီး အတအိၣ်ဘၣ်မးလၢယသးပူၤ ပှၤကညီတဂၤပတဲမ့ၢ်တနၢၤဘၣ်, ပှၤကညီတဂၤပမ့ၢ်တဘၣ်သးတဲစူးလၢၤဘၣ်န့ၣ်မး, တၢ်ကူၣ်အၢကူၣ်သီလိာ်သးကဒဲကဒဲန့ၣ် ပှၤကညီတဂၤအတၢ်ဆိကမိၣ်မ့ၢ်တုၤပတီၢ်ထဲထဲန့ၣ် ပှၤတဂၤဝဲန့ၣ် ပှၤပတီၢ်တုၤထဲလဲၣ်, ပှၤတဂၤဝဲန့ၣ် အဝဲဒၣ်အတၢ်ပာ်သူၣ်ပာ်သးထဲလဲၣ်န့ၣ် ဖျါထီၣ်လၢာ်လံမးနီၤ, တဘၣ်နီတမံၤဘၣ်. ငါထီၣ်ခီ ငါထီၣ်မ့ၢ်အါတက့ၢ်နီၤ, နမ့ၢ်အါ, နမ့ၢ်ငါဖဲခံဂၤလီၤမ့ၢ် sorry လီၤ, နကဘၣ်ငါဖးအါညါ, ယမဲာ်ကလီၤမၢ်ဝဲခဲလၢာ်န့ၣ် နကဘၣ်ငါအဖးအါညါ, နကဘၣ်ငါစးကတၢၢ်ယဲၢ်ဂၤညါမးနီၤ, မ့မ့ၢ်ခံဂၤလီၤမ့ၢ် sorry လီၤ. အဃိန့ၣ် အဲၣ်ဒိးတဲနၤဒ်န့ၣ်, အဝဲ ပကတဲလဲၣ်နီၤ, တၢ်လၢပှၤကညီဒုး ပကတဲလဲၣ်နီၤ, ကဲသိးခိၣ်နၢ်လၢညါခါအပူၤကွံာ်မးနီၤ, နမၤတဟၢခိၣ်နၢ်လၢအဂ့ၤဒ်န့ၣ်ဒုး ကူၣ်အၢကူၣ်သီမၤသံဝဲဒၣ်လီၤ. ကဲသိးဒီးပှၤနာ်က့ ပတဲတၢ်မ့ၢ်တၢ်တီကဲပှၤကူၣ်အၢကူၣ်သီပှၤရၤမးလီၤ. ဒီးစကဲမူတဂၤအံၤဒီး သုတဲလၢတပံတကၠီၣ်ဘၣ်, သုတဲလၢအခိၣ်နူာ်တမၤတၢ်မၤဘၣ်, သုတဲလၢဟးတဲကြီတၢ်ဒီး သုဘၣ်ကူၣ်မးပတီၢ်တုၤတုၤန့ၣ် သုတၢ်န့ၣ် လီၤမဲာ်ဆှးရၤလဲၣ်, ဟါ, ဒီးသုတဲစကဲမူတဂၤန့ၣ် တကျၢၤထံရူၢ်ကီၢ်သဲးဘၣ်, တကျၢၤတၢ်နီတမံၤဘၣ်ဒီး သုဘၣ်ဟဲထီဒါမၤဒီဒူၣ်ဒီထၢဘၣ်လဲၣ်လၢ social media အပူၤ အမ့ၢ်လၢမတၤဒုလဲၣ်, ဟါ, ပှၤတကျၢၤဒီး ပှၤတကျၢၤဘၣ်တဂၤ အတဲတၢ်ဒုး ပှၤပဲာ်ထံနီၤဖးဒုးအီၤ ပှၤတဂၤတကျိၤတကျါဘၣ် တသ့ၣ်ညါတၢ်ဘၣ်ဒုး ပှၤကကနၣ်ဃုာ်ဝဲလဲၣ်နီၤ, သုဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်, သုဘၣ်လိၣ်ဂုာ်ကျဲးစၢးမၤဟးဂီၤဝဲလဲၣ်နီၤ. အဃိသတးန့ၣ် ဒီပုၢ်ဝဲၢ်သု သုတဲလၢယတကျၢၤဘၣ်, သုတဲလၢယတကျိၤဘၣ်, သုတဲလၢယတသ့ၣ်ညါတၢ်ဘၣ်, သုတဲလၢယတကျၢၤထံရူၢ်ကီၢ်သဲးဘၣ်, နသုကွဲးအၢကွဲးသီယၤလၢ Facebook ပူၤ, သုကွဲးအၢကွဲးသီယၤလၢ Facebook ပူၤ, နသုမၤဟးထီန့ၢ်ယဂီၤဆါကျါဒး, ဝံၤလီၤဒုး နသုဟဲ attack ယၤတဂၤဘၣ်တဂၤ, ပှၤတဂၤလၢသုဆိကမိၣ်လၢအတကျၢၤတၢ်နီတမံၤမံၤဘၣ်န့ၣ်မး, နီၢ်နီၢ်သုဘၣ်မၤတဲနါစိၤတၢ်ကဲန့ၣ်လဲလိာ်န့ၣ် သုမးတဘၣ်လိၣ်ကိၢ်လိၣ်ဂီၤနီတဆိဘၣ်. သုတဲအီၤသုတဲကဲန့ၣ် သုကိၢ်သုဂီၤလဲလိာ် မ့ၢ်ဘၣ်မနုၤလီၤ. အဃိန့ၣ်ဒီပုၢ်ဝဲၢ်သ့ၣ်, it's okay လီၤ စကဲမူအဂီၢ်န့ၣ်နီၤ, ပျုၢ်ထီၣ်ဝဲ တပံဘၣ်ဆိ, အဝဲဒၣ်ဘၣ်မနုၤအဃိသတးလဲၣ် ပတဲတၢ်မ့ၢ်တၢ်တီဒံးပှၤတစဲးဘၣ်ဘၣ်. ခဲခဲပကဲထီၣ်ဝဲဒၣ် ပှၤကညီလၢကတဲတၢ်မ့ၢ်တၢ်တီလၢကီၢ်သူလ့ၤအဂီၢ်လံမး, အဃိန့ၣ် ပှၤအဲၣ်ဒိးမၤလီၤမုၢ်လီၤမၢ်ဝဲဒၣ်အိၣ်က့ၤမး, မၤဟးဂီၤခီ, မၤထီၣ်တၢ်ဂီၤလၢ YouTube ပူၤန့ၣ် it's okay လီၤ, စကဲမူတခဲသုဘၣ်. အဃိန့ၣ် ပှၤကညီလၢအဝဲအိၣ်မူယဲန့ၣ် တဒူၣ်န့ၣ် အဘၣ်ဆိၣ်ဂ့ၤဒိၣ်မး, ဘၣ်ဆိၣ်ဂ့ၤ ဘၣ်ရၣ်မ့ၢ်ဆူၣ် သုအိၣ်မူယဲန့ၣ်န့ၣ် သုဘၣ်ဆိၣ်ဂ့ၤလီၤ. သုသးအဝဲဒၣ်ပကတဲလဲၣ် နသုသးလိၤသးတီသးဘျၢမး. အဃိန့ၣ် အဝဲဒၣ်ယလီၤမၢ်ခံသီ ဆိကမိၣ်ယဆိက့ၤနီၤ တၢ်ဘျုးဖးဒိၣ်လီၤ ပှၤကညီလၢဘါရၣ်န့ၣ်လၢယဂီၢ်သ့ၣ်တဖၣ်န့ၣ်နီၤ, ပှၤဖံသးပှၢ်တနီၤတဲဒၣ် အၢ ဘါရၣ်ညါ ဆိကမိၣ်သးမ့ၢ်စကဲမူဆိက့ၤဘၣ် စကဲမူဆိက့ၤဘၣ် စကဲမူဘျီညါအံၤ တၢ်အိၣ်ဆူၣ်အိၣ်ချ့ဂ့ၤမး, မ့ၢ်ပှၤဆၢသံအါတလၢဟီအါသ့ၣ်ညါဘၣ်. အဃိန့ၣ် ခဲခဲန့ၣ် စကဲမူကလဲၤကဒါလၢအဝဲဒၣ်သုးက့လွံၢ်တၢ်ကစီၣ်တစဲးဖိနီၤ, သုးက့လွံၢ်တၢ်ကစီၣ်ဒုး အဝဲဂ့ၢ်ဂီၤအူဒုးမ့ၢ်ဂ့ၤ, Oh my goodness, ပတဲဘၣ်သးအံၤန့ၢ်လိာ်သးဘၣ်, မ့ၢ် ပှၤကိးလိာ်သးလၢ live ခါဒီး အဝဲ အံၤန့ၣ်ဒုးကၠီၣ်ထံသးလံ, အံၤန့ၣ်ယၤလၢညါခါ, လၢခံဟးထံၣ်ကဒါလၢပှၤမၤရံ ပှၤကိးအညီကါမၤရံ လီၤနံၤလီၤအ့ လီၤနံၤဘျီ ဟးသၣ်ကဲလၢဟးသၣ်ဘီဒုးကဲကပှၤကလဲၤခၢၣ်န့ၢ်ပှၤဖဲတၢ်တကုာ်န့ၣ်ဘျီ ပှၤကမၤဟးသၣ်ဝဲဒီး ဘၣ်ထံၣ်ပသးယစဲးဖိ အဃိန့ၣ် ထါညါပကတဲလၢ ယံာ်ယံာ်က့က့လီၤနီၤ, အဝဲကဲထီၣ်ပှၤညီလၢအယံာ်က့လံမး, တၢ်သးကွၢ်စါပှဲၤမနုၤလဲၣ်နီၤ, အဃိန့ၣ် ပှၤကညီတဂၤန့ၣ် တၢ်အိၣ်မူန့ၣ် တၢ်အိၣ်မူလီၤဆ့တန့ၢ်ဘၣ် ဒ်ပတသ့ၣ်ညါမးနီၤ, ခဲခါန့ၣ် ပကလဲၤလၢကၠီၤလါထီၣ်ဒီးဖိကၠီၤဖိလ့, ဒီပုၢ်ဝဲၢ်သ့ၣ်, အဝဲဒၣ်ပကလဲၤလၢကၠီၤလါထီၣ်ဒီးကၠီၤဖိလ့နီၤ. ခဲခဲန့ၣ်နီၤ ကၠီၤလါထီၣ်ဒီးကၠီၤဖိလ့နီၤ, ခဲခဲန့ၣ် ပဒိၣ်အဲၣ်နၤန့ၣ် အဝဲနုာ်လီၤလၢတၢ်ကရၢကရိပူၤကနၤလံနီၤ, တမ့ၢ်လၢအဝဲအိၣ်ဒီးလၢယိၤကီၢ်ဘျီဝဲဖျဲတၢ်လၢၤဘၣ်နီၤ, ခဲခဲ ဘၣ်မနုၤအဃိသတးလဲၣ် အဝဲကဘၣ်မၤလီၤမၢ်တၢ် KTLA တၢ်ကရၢကရိလၢသုးက့လွံၢ်ဟီၣ်ကဝီၤအပူၤ လၢအဝဲဒၣ်ဆၣ်ကဆီသုးကျိၤနီၤ, အဝဲဒၣ်လၢသုး အဝဲသုးခိၣ်အဲၣ်ခွံအအိၣ်တကပၤန့ၣ် လၢတချုးတုၤလၢအဝဲဒၣ် November လၢာ်ဘၣ်မးနီၤ, တၢ်န့ၣ်အဝဲသ့ၣ်ပာ်လၢ November လၢာ်န့ၣ် KTLA လၢသုးက့လွံၢ်ဟီၣ်ကဝီၤပူၤကဘၣ်ပျီဘၣ်ရှဲမးနီၤ, အဃိသတးန့ၣ် ခဲခဲအံၤန့ၣ်နီၤ ပဒိၣ်အဲၣ်နၤ အဝဲဒၣ် ပကတဲလဲၣ် အဝဲဃိးထီၣ်ဂဲၤထီၣ်လၢအကစၢ်လံနီၤ. ခဲခဲအံၤန့ၣ် ဟးစံယိဝဲဒၣ်ပှၤကမျၢၢ်ဖိသ့ၣ်တဖၣ် ဒ်သိးဒီးလၢ ဟးစံယိဒၣ်ပှၤကမျၢၢ်ဖိသ့ၣ်တဖၣ်ဒီး မၤအါထီၣ်ဒၣ်အသုးမုၢ်သံၣ်ဘိ. ဘၣ်မနုၤလၢဘၣ်မၤအါထီၣ်အသုးမုၢ်သံၣ်ဘိလဲၣ်နီၤ. အဝဲဒၣ်ပှၤသုးမုၢ်သံၣ်ဘိလၢသုးက့အဂၤသ့ၣ်တဖၣ်မ့ၢ်ဂ့ၤ အဝဲသ့ၣ်သ့ၣ်ညါဝဲကကၠီဒီလီၤ. ဒီးမ့ၢ်ဟဲလီၤလၢသုးက့လွံၢ်န့ၣ် ကဘၣ်ခးကဒါသုးက့ ကဘၣ်ခးကဒါကညီကဒဲကဒဲအဃိသတးန့ၣ် တနီၤနီၤန့ၣ် ကသမၢဝဲအိၣ်ဒီး အဝဲသ့ၣ်ကိးဝဲဒၣ်ဖျါဖျါဖျါတဘူၣ်ဘၣ်သ့ၣ်ကအိၣ်ဘၣ် ပတသ့ၣ်ညါဘၣ်. ဟဲလီၤဒုးဟဲလီၤအိၣ်ဒီး ဒ်သိးဒီးလၢပပာ်ဖျါဘၣ်လၢအပူၤကွံာ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ်နီၤ ခဲခဲန့ၣ် ကၠီပှၤသ့ၣ်တဖၣ် ယ့လးဒီးမူဂ့ၤသ့ၣ်တဖၣ်န့ၣ် ခဲခဲကရၢကရိထီၣ်အသးဒီးလံနၤ. ကရၢကရိထီၣ်အသးဒီးလံ ကရၢကရိဖဲန့ၣ် လဲၤလိၤလီၤနီၤ. မ့ၢ်အဝဲကွၢ်တၢ်လၢအဝဲဒၣ် ပကတဲလဲၣ် အဝဲဒၣ် အဝဲအဆ့ၣ်န့ၣ်တဂ့ၤဒံးဘၣ် ခီအသ့ၣ်ညါဘၣ် တၢ်မၤသးဒုး ပသ့ၣ်ညါဘၣ်လၢတနံၤညါဒုး အဝဲသ့ၣ်ကရၢကရိအသး အဝဲဒၣ်သုးရ့ၣ် 10 သုးရ့ၣ် 12 ဒီးပယီၤသုးမီၤစိရိၤသ့ၣ်တဖၣ်နီၤ ပာ်ဖှိၣ်ထီၣ်သးလၢပယီၤနီၤ. အဝဲသ့ၣ်မၤသကိးလၢပယီၤဘၣ် ပာ်ဖှိၣ်ထီၣ်သးလၢပယီၤဘၣ် မနုၤအဃိသတးလဲၣ် ပမ့ၢ်ဘၣ်ကွၢ်ထဲလၢ သုးက့လွံၢ်ဟီၣ်ကဝီၤအပူၤ သုးက့သုးလၢသုးရ့ၣ် 10 သုးမးန့ၣ် ယကတဲနၤ မးတပှဲၤသိးဒီးလၢ 50 60 ဘၣ်. အဃိသတးန့ၣ် အဝဲသ့ၣ်မ့ၢ်တမၤသကိးလၢပယီၤသုးမီၤစိရိၤဘၣ် မ့ၢ်တကိးန့ၢ်ပှၤညီလၢသုးက့ဃၣ်ဃၢၤဘၣ်န့ၣ် ကမၤဝဲဒ်လဲၣ်. ဖဲန့ၣ်အယ့ၢ်ပူၤန့ၣ် ပှၤသုးက့ဃၣ်ဃၢၤန့ၣ် ယဆိကမိၣ်န့ၣ် တဟဲဒ်သိးဒီးလၢအဝဲသ့ၣ်ဆိကမိၣ်ဘၣ်အဃိန့ၣ် ခဲခဲန့ၣ် ဟးကိးန့ၢ်ဒၣ် ဟးကိးန့ၢ်ဝဲဒၣ်ပှၤကမျၢၢ်ဖိသ့ၣ်တဖၣ်မ့ၢ်နီၤ. ဟးကိးန့ၢ်ကမျၢၢ်ဖိသ့ၣ်တဖၣ်လၢခးအိၣ်ခိးက့ၤယၤ ကမၤတၢ်ဒ်သိးဘံၣ်ဘၢပိစါသ့ၣ်န့ၣ်မ့ၢ်နီၤ. မ့ၢ်လၢသုးဖိသ့ၣ်တဖၣ်န့ၣ်ဒီး ခးကျိသ့သ့ၣ်တဖၣ်န့ၣ်ဒီး ကကိးန့ၢ်ဝဲဒၣ်ခဲလၢာ်လၢ ကဘၣ်လဲၤထီၣ်ခး KTLA မ့ၢ်နီၤ. အဝဲသ့ၣ်ကရၢကရိအသးဒုး အဝဲမိၢ်မိၢ်နီၢ်နီၢ်လံနီၤ. အဝဲသ့ၣ် မ့မ့ၢ်တၢ်မဲာ်သးကမျၢၢ် အဝဲဒၣ်ပှၤကညီလၢဟ့ၣ်ပှၤတၢ်ကစီၣ်တဂၤန့ၣ်ဒီး တဲပှၤဒီး ကရၢကရိအသးဒုးကနၤ လၢကလဲၤမၤတၢ်တမံၤမံၤ ဘၣ်ဆၣ်သနာ်က့န့ၣ် ပတသ့ၣ်ညါဘၣ်အကလဲၤမၤမတၤဒ်လဲၣ်န့ၣ်နီၤ. ဘၣ်ဆၣ်သနာ်က့န့ၣ် ပတသ့ၣ်ညါဘၣ်လၢအဝဲသ့ၣ်ကလဲၤကျဲဖဲလဲၣ်တဘိလဲၣ်. တၢ်မၤသးဒုး ကလဲၤဒုးကလဲၤလီၤ. ကလဲၤလၢသုးခိၣ်အဲၣ်ခွံသိၣ်တကပၤတၢ်သးဖဲသုးဒ့ဖဲလဲၣ်တဒ့လဲၣ်ဒုး ပှၤတသ့ၣ်ညါဒံးဘၣ်အဃိန့ၣ်ဒုး ပတ အဝဲဒၣ်ကမျၢၢ်ဒုး အဝဲတဲပာ်ဝဲညါဘၣ် ဝဲန့ၣ်ဒုးဂ့ၢ်ဂီၢ်အူတၢ်ကစီၣ်မ့ၢ်နီၤ. အဃိန့ၣ် ယအဲၣ်ဒိးလၢ KTLA လၢသုးက့လွံၢ်ဟီၣ်ကဝီၤအပူၤ လၢသုးခိၣ်အဲၣ်ခွံအိၣ်တကပၤ မ်သုကပလီၢ်သုသးနီၤ. အဝဲဒၣ်တၢ်ယိးတၢ်နါတရဲတခါတဒူၣ်န့ၣ် ဟဲထီၣ်လံနီၤ. ပဘၣ်ပမ့ၢ်တဲလၢပတဲလၢပှၤကညီကျိာ် ပတဲလၢပှၤကညီတသ့လၢၤဘၣ်နီၤ. ပတဲလၢသုးခိၣ်သုးနၢ်သ့ၣ်တသ့လၢၤဘၣ်. ဘၣ်မနုၤအဃိသတးလဲၣ် အဝဲသ့ၣ်န့ၣ် အနါထီၣ်လံ. တၢ်လၢပှၤကညီတဂၤအနါမ့ၢ်တထီၣ်ဘၣ်န့ၣ် တၢ်လၢပှၤကညီတဒူၣ်တကရၢန့ၣ် အနါမ့ၢ်တထီၣ်ဘၣ်ခီဒုန့ၣ်နီၤ ပတဲလၢအဝဲဒၣ်ပကတဲလၢ အဝဲအပှၤကလုာ်ကဒဲကဒဲဒုးကသ့ၣ်ညါလီၤသးလီၤ. ပှၤကညီကဒဲကဒဲဒုးကသ့ၣ်ညါလီၤသးလီၤ. အဃိန့ၣ် ခီဖျိလၢအဝဲသ့ၣ်န့ၣ် နါထီၣ်လံမ့ၢ်နီၤ. မၤသံ ပကတဲဒိပှၤကညီတဂၤန့ၣ် အဝဲမ့ၢ်အီၣ်တၢ်သံသိဒီယုၢ်န့ၣ် အဝဲနါထီၣ်အံၤ အဃိန့ၣ် အဝဲန့ၣ်နီၤ ဝံၤန့ၣ်နီၤ ခဲခဲန့ၣ် ယဘၣ်ဟဲရှဲဝဲဒၣ်တၢ်ကစီၣ်တခါလၢ အဝဲဒၣ် ဒ့ဒ့မုၢ်သုးရ့ၣ်ကီၢ်ရ့ၣ်ဘျံးတဝ့ၢ်နီၤ အဝဲဒၣ်တဲဝဲဒၣ်တၢ်ကစီၣ်တခါ ဘၣ်ဃးဒီးဝဲဒၣ်လၢ သုးခိၣ်အဲၣ်ခွံအပှၤ သုးခိၣ်အဲၣ်ခွံအပှၤန့ၣ် ဟးဆှဲးလီၤဝဲဒၣ်မဲၢ်ပိၢ်လၢ အဝဲဒၣ်သဝီဖဲလဲၣ်တဲလီၤဝဲဒၣ် ကဲဘျီယဃုသ့ၣ်ညါက့ၤမ့ၢ်နီၤ အဝဲတဲလီၤလၢဂီၤခီဒၣ်သး ယတၢ်ဆၢကတီၢ်အိၣ်အဃိန့ၣ်နီၤ သန့ချၢၣ်လၢဖီတီသ့ၣ်တဖၣ်န့ၣ် တဲဝဲဒၣ်လၢကစၢၢ်ဒိၣ်ကီၢ်ဆၣ်သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်ဆှဲးဝဲဒၣ် သုးခိၣ်အဲၣ်ခွံအပှၤန့ၣ် ဆှဲးဝဲဒၣ်မဲၢ်ပိၢ် ယအဲၣ်ဒိးတဲဒ်အံၤ ဘၣ်ဃးဒီးတၢ်ကစီၣ်တခါန့ၣ်ဒုး တၢ်လၢအဝဲဒၣ် သန့ချၢၣ်ဧါ လၢတုၤလၢဖီတီဧါ အဝဲဒၣ်ဟီၣ်ကဝီၤသ့ၣ်တဖၣ်န့ၣ် သုးခိၣ်အဲၣ်ခွံတဟဲအိၣ်ဘူးဖဲန့ၣ်ဘၣ်. လၢပှၤကဘၣ်ဆဲးဘိတအိၣ်ဘၣ်. ခီဖျိလၢဝဲနၢ်ဟူဒၣ်လၢပဝဲပတဲလီၤဝဲဒၣ်တၢ်ကစီၣ်ဘၣ်ဃးဒီးလၢ သုးရ့ၣ် 10 ဟးဆှဲးလီၤဘိ လၢထံဆၢကီၢ်ဆၢ ဟးဆှဲးလီၤဘိလၢကဝီၤကပိာ်ကပၤ ကမျၢၢ်သ့ၣ်တဖၣ်န့ၣ် ဟးဃုအီၣ်ဃုအီတညီဘၣ် လဲၤတညီက့ၤတညီလၢၤဘၣ် ဒီးကမျၢၢ်လၢဘၣ်ကိးဘုသ့ၣ်တဖၣ်န့ၣ် ကဘၣ်ကိးဝဲဒၣ်လၢတၢ်တလါအံၤတုၤလၢဝံၤ လၢတၢ်ဂ့ၢ်တခါန့ၣ်အဃိန့ၣ် အဝဲသ့ၣ်နၢ် အဝဲနၢ်ဟူဝဲဒၣ်ဒီးဘျီဒုန့ၣ် အဝဲပကတဲလဲၣ် အဝဲတဲလီၤက့ၤလၢပျီပျၢ် ဘၣ်ဆၣ်သနာ်က့ဒီး အဝဲဖးဖျါထီၣ်ဒၣ်လံာ်တဘ့ၣ် လံာ်တဘ့ၣ်ဝဲန့ၣ်ဟီဒုန့ၣ်နီၤ အဝဲဒၣ်ပၢ် တၢ်လၢလံာ်ဒု ယဆိကမိၣ်ကဝၤကမျၢၢ်ဖိဒု ကကဲကတဲညီ ကရၢထီၣ်ဆှံဒ်ဒ်နုၤယဲသိးဒီး အဝဲဖးဖျါထီၣ်ဒၣ်လံာ်တဘ့ၣ်န့ၣ်ဒု ယဆိကမိၣ်ဒုကမျၢၢ်ကွဲးတမ့ၢ်ဘၣ်မ့ၢ်နီၤ လံာ်တဘ့ၣ်န့ၣ် ဘၣ်မနုၤအဃိသတးလံာ်ဒုကဖျါလၢကရၢထီၣ်ဆှံယၤ မ့ၢ်လၢ ပကတဲလဲၣ်လၢ မၤကိးသုးမီၤစိရိၤဧါ KTLA ယဆိကမိၣ်န့ၣ် တၢ်ဝဲန့ၣ်ဒုတဘၣ်မ့ၢ်နီၤ ယကဒိကနၣ်သုတစဲးဖိ ဘၣ်မနုၤအဃိသတးလဲၣ်န့ၣ်နီၤ အရ့ဒိၣ်တစဲးဖိနီၤ ပကဘၣ်ဖံးဘၣ်က့ၤဝဲတၢ်ကစီၣ်မ့ၢ်နီၤ ဘၣ်မနုၤအဃိသတးလဲၣ် အဝဲဒၣ်နီၢ်ဖီလာ်တဂၤဝဲအံၤမ့ၢ်နီၤ နီၢ်ဆၢၣ်တိၢ်တဂၤဝဲန့ၣ် အဝဲကဲဒၣ်ပှၤကညီလၢကမၤဟးဂီၤဒၣ် KTLA တၢ်ကရၢကရိ လၢသုးက့လွံၢ်ဟီၣ်ကဝီၤအပူၤဒီး အဝဲအိၣ်ဃူဝဲဒၣ် ပှၤခိၣ်နၢ်လၢအမၤသကိးဒီးသုးမီၤစိရိၤ နကွၢ်ပၠးစၢ်မ့ၢ် လၢညါခါအဝဲဒၣ်လၢအပူၤကွံာ်တလါဘျဲၣ်ခံလါ သုးခိၣ်ဖံးအီၤဧါ အီၤဖံးဧါ သုးခိၣ်အီၤဖံး အဝဲဒၣ်ဆဲးဝဲဒၣ် ပယီၤသုးမီၤစိရိၤန့ၣ် ပှၤကညီန့ၣ် အသံပှဲၤဂၤလဲၣ် သံညါလၢ 10 ဘျဲၣ်နီၤ ဘၣ်ဒီးဘၣ်ဒိဘၣ်ထံးဒီဒူၣ် ပှၤဘၣ်ဒိဘၣ်ထံးဒူၣ်န့ၣ် မတၤတဂၤဆၢတလၢလဲၣ် ပှၤသုးရ့ၣ် 10 သုးခိၣ်ကၠီၤပှၤ ဆၢတလၢဝဲဒၣ် ဘၣ်မနုၤအဃိသတးလဲၣ် က့ၤလီၤလၢတၢ်ဆါဟံၣ်လၢဒီး က့ၤတၢ်ဆါဟံၣ်လၢဝ့ၢ်မတၤဖဲလဲၣ်လဲၣ် ပှၤတတူၢ်လိာ်ဘၣ် ကဘၣ်က့ၤထီၣ်တၢ်ဆါဟံၣ်လၢဝဲသ့ၣ်တၢ်ဆါဟံၣ်လီၤအဃိန့ၣ် မတၤတဂၤဆၢတလၢလဲၣ် သုးခိၣ်ကၠီၤပှၤ သုးရ့ၣ် 10 အပှၤ အဃိန့ၣ် လၢပတဲလီၤတၢ်ကစီၣ်ဘၣ်ဃးလၢပှၤဆဲးမဲာ်ပိာ်အမတၤဒ်လဲၣ်န့ၣ် နီၢ်ဖီလာ်ကွဲးဝဲဒၣ်လၢ ယဆိကမိၣ်န့ၣ် နီၢ်ဖီလာ်ကစၢ်ကွဲး နီၢ်ဖီလာ်ကစၢ်ဖးလီၤ. ပှၤကညီဖး ပှၤကညီတဘျ့ယဲနီတဘျီဘျီ ဖးကညီဘျ့လံတနံၤညါအံၤ ဘၣ်ဃးဝဲဒၣ်လၢနီၤ ကစၢၢ်ဒိၣ်ကီၢ်ဆၣ်နီၤ ကနၣ်တစဲးဖိ နီၤ အဝဲဒၣ်ကစၢၢ်ဒိၣ်ကီၢ်ဆၣ်နီၤ တၢ်ဂ့ၢ်တၢ်ကျိၤန့ၣ်နီၤ ဒ်မုၣ်ကီၤလံၢ်ဘျ့ဒိၣ်ဝဲကတဲလီၤ အဝဲဘၣ်ဃးဝဲဒၣ်လၢနီၤ သဝီဖိဖဲအိၣ်ဖဲကစၢၢ်ဒိၣ်ကီၢ်ဆၣ်နီၤ တဲဝဲဒၣ် လဲၤထီၣ်က့ၤလီၤ လဲၤထီၣ်က့ၤလီၤတနံၣ်လၢၤဘၣ် ဒီးတဲဝဲလဲၤထီၣ်က့ၤလီၤတဘူၣ်လၢၤဘၣ် တဲဝဲ ခီဖျိလၢကီၤလၤဖိ တဲဝဲဒၣ်အပှၤသ့ၣ်တဖၣ်အၢထီၣ်သီထီၣ်ဒီး တဲဝဲဒၣ် အၢထီၣ်သီထီၣ်ဒီးဖီၣ်ဃာ်သဝီဖိဒီး မၤဟးဂီၤဝဲဒၣ်သဝီဖိအမၤပူၤတ့ၢ် တဲဝဲဒၣ်ဒီး မၤဟးဂီၤဝဲဒၣ်သဝီဖိအတၢ်ဖိတၢ်လံၤ တဲဝဲဒၣ်နီၤ ဒီး တၢ်လီၢ် ပှၤလၢအအိၣ်လၢ တၢ်လီၢ်လၢနီၢ်ဆၢၣ်တိၢ်တဲဝဲအံၤန့ၣ် ပှၤ KTLA တအိၣ်နီတဂၤဘၣ်လၢကအိၣ်ခိး အဝဲဒၣ် ပှၤ KTLA တအိၣ်နီတဂၤဘၣ်လၢအဝဲဒၣ်ကဘၣ်အိၣ်ခိးဖီၣ်ပှၤညီ ဒီးကဘၣ်မၤဟးဂီၤပှၤမၤပူၤတ့ၢ်န့ၣ် အံၤကရၢထီၣ်ဆှံနီၤ ပယီၤသုးအပှၤမၤသကိးတၢ်ဖိ နသုဆိကမိၣ်ဝဲနီၤ အဝဲဒၣ်အိၣ်ခိး ယက ဖဲမုၢ်ကဝဲလဲၤတက့ၢ် ဂီၤဝဲဒၣ်သဝီဖိအတၢ်ဖိတၢ်လံၤ တဲဝဲဒၣ်နီၤ ဒီးတဲဝဲဒၣ်နီၤ ပှၤလၢအအိၣ်လၢတဲဝဲဒၣ်နီၤ သန့ချၢၣ်နီၤ ကဟဲလီၤဝဲလၢတဲဝဲဒၣ် ဖီတီၢ်န့ၣ် တဲဝဲဒၣ် ဟဲလီၤဝဲသ့ၣ်တဘူၣ်လၢၤဘၣ် တဲဝဲဒၣ်နီၤ ခီဖျိလၢပှၤလၢအအိၣ်လၢသန့ချၢၣ်သ့ၣ်တဖၣ်နီၤ ကဟဲလီၤလၢဖီတီၢ်န့ၣ် ဟဲလီၤဝဲတဘူၣ်လၢၤဘၣ် ခီဖျိလၢနီၤ ဖီတီၢ်န့ၣ်နီၤ KTLA ကရၢထီၣ်ဆှံနီၤ ပယီၤသုးအပှၤမၤသကိးတၢ် တၢ်လၢကမျၢၢ်ဖိတဂၤန့ၣ် အကကွဲးထီၣ်လံန့ၣ် ကကွဲးဒၣ် KTLA ကရၢထီၣ်ဆှံ ပယီၤဖိအပှၤလၢမၤသကိးတၢ်လၢ ပယီၤသုးမီၤစိရိၤ မတၤတဂၤကကွဲးလံာ်ယဲန့ၣ်တဂၤလဲၣ်. ပှၤကွဲးလံာ်ကဲန့ၣ်တဂၤဝဲန့ၣ် ကဘၣ်မ့ၢ်သုးရ့ၣ် 10 အမါ, မ့မ့ၢ်အသုးရ့ၣ် 10, မ့တမ့ၢ်အပဒိၣ်အဲၣ်နၤကစၢ်လီၤ. တမ့ၢ်ပှၤသဝီဖိဘၣ်. ပှၤသဝီဖိတဂၤကလဲၤကွဲးညီလၢကရၢထီၣ်ဆှံ ကီၤလၤဖိဒုးတမ့ၢ်လၢၤဘၣ်မးနီၤ. သုကနၣ်က့ၤမ့ၢ်ထံဝံၤလီၤ. ဖိသ့ၣ်တဖၣ်န့ၣ်နီၤ အိၣ်သူၣ်လီၤအသးဖဲန့ၣ်ဒီး မၤကီမၤခဲကမျၢၢ် မ့မ့ၢ်လၢကစၢၢ်ဒိၣ်ကီၢ်ဆၣ်န့ၣ်နီၤ မ့မ့ၢ်လၢကစၢၢ်ဒိၣ်ကီၢ်ဆၣ်နီၤ ကီၤလၤဖိအပှၤသ့ၣ်တဖၣ်န့ၣ် အိၣ်ဖဲဖဲန့ၣ်ဒီးနီၤ မၤပျံၤမၤဖုးကမျၢၢ် ဆဲးလီၤမ့ၣ်ပိၢ်တကုာ် ဒီးကမျၢၢ်ဖိသ့ၣ်တဖၣ်န့ၣ် တဲဝဲဒၣ် လဲၤထီၣ်လဲၤလူၤက့ၤတဘူၣ်လၢၤဘၣ် ဒီး နီၢ်ဆၢၣ်တိၢ်တဲလၢပျီပျးလဲၣ်လဲၣ် ပှၤကညီလၢမၤပျံၤမၤဖုးကမျၢၢ်န့ၣ် ပှၤသုးရ့ၣ် 10, ပှၤသုးရ့ၣ် 12 ဟးဖီၣ်န့ၢ်ဝဲဒၣ်ကမျၢၢ် ဝံၤန့ၣ် ပှၤမၢပျၢ်ကဒါတပျၢ်ဘၣ်. ခဲခဲန့ၣ် ဆှၢထီၣ်ဝဲဒၣ်လၢကီၢ်ဆၣ်န့ၣ် ဆှၢထီၣ်ဝဲဒၣ်လၢကီၢ်ဆၣ်န့ၣ် အဝဲဒၣ်ပှၤဟ့ၣ်ယၤအမံၤ အဝဲ ပှၤဟ့ၣ်ယၤအမံၤလၢပှၤဆှၢလၢကီၢ်ဆၣ်လူၢ်အဝဲဒၣ်သုးက့န့ၣ် လၢပှၤလဲၤပာ်ပှၤညီလၢဆိးယဲသိးဒီးလၢအိၣ်လၢ ပှၤမၤဆံးတိသ့ၣ်အိၣ်အလီၢ်န့ၣ်မ့ၢ်နီၤ. ပှၤသ့ၣ်တဖၣ်န့ၣ် ပှၤလဲၤဆှၢထီၣ်တုၤလၢလဲၣ်န့ၣ်လံ. နီၢ်ဆၢၣ်တိၢ်တဲလၢ KTLA လဲၤမၤ ပျံၤမၤဖုးဒၣ်လၢသဝီပူၤ နကွၢ်လၢအဝဲတဲန့ၣ် တဲဒၣ်လၢပျီပျးလဲၣ်လဲၣ် ခဲခဲပှၤကညီပှၤသဝီဖိလၢဘၣ်တၢ်ဖီၣ်သ့ၣ်တဖၣ်န့ၣ် ပှၤတပျၢ်ဘၣ်. လၢပှၤဆှၢယံၤထီၣ်အီၤဟီ ပှၤဟံးန့ၢ်အမိၢ်လၢမနုၤလီၤ. လၢမၤသကိးတၢ်လၢ အဝဲဒၣ်ပယီၤသုးမီၤ မၤသကိးလၢ KTLA နမၤသကိးလၢ KTLA န့ၣ် တမ့ၢ်နမၤသကိးလၢပယီၤသုးမီၤစိရိၤန့ၣ် အဝဲသ့ၣ်ဟံးန့ၢ်ဝဲအရ့. မ့ၢ်လၢအဝဲသ့ၣ်ကစၢ်ဟီဒ်န့ၣ် မၤတၢ်မၤလၢပယီၤသုးမီၤစိရိၤ ဖျါပျီပျီရှဲရှဲ အဝဲသ့ၣ် လဲၤအိၣ်ဖှိၣ်လၢပယီၤသုးမီၤစိရိၤ ပှၤဒိလၢတၢ်ဂီၤ ပှၤပျးခဲလၢာ် ဖျါပျီပျီရှဲရှဲ န့ၣ်ဟီဒ်အဝဲသ့ၣ်ဟီဒ်အရ့တဟံးန့ၢ်ဝဲဘၣ်လီၤ. နီၢ်ဆၢၣ်တိၢ်တဲနၤ ပျီပျးညါကိးခါဒံး တၢ်လၢအကဲထီၣ်သးလၢသုးက့လွံၢ်ဟီၣ်ကဝီၤအပူၤန့ၣ် ဒီးကမျၢၢ်လၢဘၣ်တၢ်ဆှၢနၤလံဂၤန့ၣ် ဒုးကမျၢၢ်တဂၤန့ၣ် ဒုးဆိကမိၣ်ဒုး ကသ့ၣ်ညါသုးခိၣ်အဲၣ်ခွံကဲသိးအီၤက့လီၤဘၣ်ဒီး ကမျၢၢ်ဖိသ့ၣ်တဖၣ်န့ၣ်နီၤ လဲၤလၢခုးကျါပူၤတဘူၣ်လၢၤဘၣ် တဲဝဲဒၣ် ခီဖျိလၢကီၤလၤဖိအပှၤသ့ၣ်တဖၣ်န့ၣ် ဆဲးလီၤမ့ၣ်ပိၢ်ဝးဝးအဃိတၢ်န့ၣ်လီၤ. ဒီး ထံဖိကီၢ်ဖိသ့ၣ်တဖၣ်စ့ၢ်ကီးဖဲ ကစၢၢ်ဒိၣ်ကီၢ်ဆၣ်န့ၣ် လ့ၤထီၣ်လ့ၤလိၤဝဲဒၣ်တဘူၣ်လၢၤဘၣ်နီၤ. ခဲခဲအံၤန့ၣ်နီၤ အဝဲဒၣ်မ့ၢ်ဝဲဒၣ် ကမျၢၢ်ထံဖိကီၢ်ဖိအတၢ်သီၣ်ဖျါထီၣ်လီၤ. ဒီးကမျၢၢ်ထံဖိကီၢ်ဖိတဲဝဲဒ်အံၤနီၤ ပနီၢ်ကစၢ်ဒၣ်ပဝဲ ပကပာ်ဖျါထီၣ်ပသးဒ်သိးဒီးသုးက့အဂၤန့ၣ် ပပာ်ဖျါထီၣ်ပသးတဘူၣ်ဘၣ် တဲဝဲဒၣ် ခီဖျိလၢ သုးက့အဂၤနာ်က့ပာ်ဖျါအသးတဘူၣ်ဘၣ်. နပာ်ဖျါအသးပှၤမၤသံနၤလီၤ. သုးက့လွံၢ်နာ်က့နတဲအါတဘူၣ်ဘၣ်. နတဲဒၣ်ဒီးအဝဲဒၣ်သုးရ့ၣ် 10 မၤသံနၤလီၤ. အဃိန့ၣ်နီၢ်ဖီလာ် နတဘၣ်ဆိကမိၣ်လၢအအိၣ်ဖဲလၢ KTLA အိၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် မၤအၢမၤသီတၢ်တုၤလၢကမျၢၢ်ဖိသ့ၣ်တဖၣ်န့ၣ် ပာ်ဖျါထီၣ်သးတဘူၣ်ဘၣ်န့ၣ်တဂ့ၤ. လၢန KNU အကျါန့ၣ် မတဂၤမးတဲတၢ်မ့ၢ်တၢ်တီတဘူၣ်ဘၣ် နဟါ especially နီၤ နသုးရ့ၣ် 10 န့ၣ် နသုဆိကမိၣ်ဘၣ်မနုၤအဃိသးလၢသုးခိၣ်ဘံဝ့န့ၣ် အဘၣ်က့ၤအိၣ်လၢဟံၣ်လဲၣ်. ဟါ သုးခိၣ်ဘံဝ့န့ၣ် ဘၣ်မနုၤအဃိသးလၢ အဝဲတဆိးက့ဒံးဘၣ် အဘၣ်က့ၤအိၣ်လၢဟံၣ် တမ့ၢ်လၢအဝဲဆိးက့ဘၣ်က့ၤအိၣ်လၢဟံၣ်တမ့ၢ်ဘၣ်နီၤ သုးခိၣ်ဘံဝ့န့ၣ် ခီဖျိလၢပှၤမၢရဲၣ်ကျဲၤတၢ်လၢကဘၣ်ခးကဒါက့ၤသုးခိၣ်အဲၣ်ခွံအဃိန့ၣ် တဲအါတၢ်လၢသုး အဝဲဒၣ်သုးက့ခိၣ်လ့မုၣ်ဒံး တဲအါတၢ်လၢသုးက့ခိၣ်လ့မုၣ်အဆၢကတီၢ်န့ၣ် သုးက့ခိၣ်လ့မုၣ်န့ၣ် ဘ့အကီၢ်ဒံး ဝံၤန့ၣ် အဝဲက့ၤအိၣ်လၢအဟံၣ်န့ၣ်ပှဲၤလၢလဲၣ်ခံလါ ဝံၤန့ၣ် အဝဲတူၢ်ဘၣ်တၢ်လၢအဟၢဖၢကိၣ်အူဒ်အံၤဒ်နုၤ ဝံၤန့ၣ် ပှၤတဲလၢလၢ ခဲစၢၤအီၣ် အဃိန့ၣ် သုကမၤသကိးတၢ်လၢ သုးရ့ၣ် 10 ခိၣ်နၢ်နီၤ ကၠီၤဖိလ့, ကၠီၤလါထီၣ်, ကၠီၤအဲၣ်နၤ, သုလဲၤစံးပာ်သုတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, သုတလဲၤစံးဃာ်သုတၢ်အိၣ်ဆူၣ်အိၣ်ချ့ဘၣ်, ပှၤကတဲသုလၢသုအိၣ်လၢသွ့တိ အယိၤကၠီတဲာ် နီၤ, ဝံၤန့ၣ်ပှၤကတဲလၢသုဟးသုလီၤဃံၤ ဘၣ်ဆဲးလၢဒီး, ဝံၤန့ၣ်ပှၤကတဲလၢလၢနသုခဲစၢအီၣ်သုနၢ်ဟူဧါ. အဃိန့ၣ်နီၢ်ဆဲးတိၢ်, ပှၤကညီလၢနကဘၣ်ပျံၤလၢနပာ်ဖျါထီၣ်သးတဘူၣ်လၢၤဘၣ်န့ၣ်မး, လၢပှၤကညီကျါကဒဲကဒဲန့ၣ်, တမ့ၢ် KTLA လၢပှၤကမျၢၢ်ကဘၣ်ပျံၤအီၤဘၣ်. နသုးရ့ၣ် 10 တၢ်ယိၤ, အတၢ်နါထီၣ်တဒူၣ်န့ၣ်လီၤ. လၢနယီၤဖးကၠီၤဖးလါထီၣ်တဂၤန့ၣ်လီၤ. အဃိန့ၣ်, တဲလီၤဖဲနသုးရ့ၣ် 10 န့ၣ်ဘၣ်လံ. ပှၤကညီလၢအဂ့ၤအသံပှဲၤဂၤလံလဲၣ်နသုးရ့ၣ် 10 အပူၤန့ၣ်, မတၤဂၤလဲၣ်အါထီၣ်ကိာ်ပူၤဘူၣ်, ခဲခဲအံၤမးန့ၣ်နီၤ, ဒုးယၤခိၣ်မးန့ၣ် တၢ်ခွဲးတၢ်ယာ်ကအိၣ်လၢကတဲတၢ်ဘၣ်. ပလီၢ်သး, တၢ်ခဲလၢာ်န့ၣ် ဘၣ်တၢ် control အီၤလၢပဒိၣ်အဲၣ်နၤလၢကၠီၤဖိလ့လၢကၠီၤလါထီၣ်န့ၣ်လီၤ. နကဲခိၣ်နၢ်လၢလၢနကဲလၢဒုးယၤခိၣ်, နကဲခိၣ်နၢ်လၢဆၣ်ခံဖီၣ်သၢဖီၣ်, နတၢ်ခွဲးတၢ်ယာ်တအိၣ်နီတမံၤမံၤဘၣ်. ခဲလၢာ်န့ၣ် နကဘၣ်ကနၣ်ပှၤတဲနၤလီၤ. န့ၣ်နသုးရ့ၣ် 10 အတၢ်ပၢတၢ်ပြး, န့ၣ်နသုးရ့ၣ် 10 အတၢ်အိၣ်မူ, မၤသံဃုာ်လၢသရၣ်ဟဲခုၣ်န့ၣ် နသုးရ့ၣ် 10 န့ၣ်လီၤ. ဘၣ်မနုၤလၢယတဲဘူၣ်လဲၣ်, ယတဲဘူးဝဲ, တၢ်ယသ့ၣ်ညါ, ပှၤတဟံးမူဒါဘၣ်ခီ, ပှၤတဟံးန့ၢ်ဂ့ၢ်ဝီဘၣ်ခီ. ဝံၤန့ၣ်သုဟးဟံးထီၣ်တၢ်ဂီၤလၢနါစံနါစိၤ, ဝံၤဒီးသုဟးတဲလၢသရၣ်ဟဲခုၣ် သုမၤထီၣ်သးကဲသိးဒီးပှၤပျုၢ်, ပှၤကွၢ်လီၤန့ၣ် ပှၤဝၤဂီၤဧါ, ပှၤသရၣ်ဟဲခုၣ်ဂီၤဧါ, သရၣ်ဟဲခုၣ်အိၣ်မူဒံးခါန့ၣ် ပိၢ်စၢ်ကဲလဲၣ်, သုပျုၢ်, ပှၤကွၢ်ဘၣ်လီၤ. နဝၤနီၢ်ဆဲးတိၢ်, တဲန့ၣ်လၢသုးခိၣ်အဲၣ်ခွံတဂၤန့ၣ်, သုးခိၣ်အဲၣ်ခွံတဂၤန့ၣ် 24 နၣ်ရံၣ်, နထးခိၣ်တဘှံးဒံးဘၣ်နီၤ. ပှၤဟးဆဲမဲာ်ပိၢ်န့ၣ် လၢထံဆၢကီၢ်ဆၢန့ၣ် နသုးရ့ၣ် 10, ပှၤဟးဆဲမဲာ်ပိၢ်လၢကသဝီကပၤန့ၣ် သုးရ့ၣ် 10, ပှၤဖီၣ်ကမျၢၢ်ဖိလၢမၤသကိးလၢ KTLA န့ၣ် နသုးရ့ၣ် 10 လၢ 12, ပှၤကညီလၢမၤသံကမျၢၢ်ကိးနံၤဒဲးကိးနၤဒဲးလၢတပာ်ဖျါဝဲဒၣ်လၢ ဟီၣ်ခိၣ်တဘ့ၣ်အချၢဘၣ်, မၤဘံၣ်မၤဘၢဝဲန့ၣ် နသုးရ့ၣ် 10, မၤခိၣ်သ့ၣ်န့ၣ်မၤလဲၣ် ကၠီၤလါထီၣ် မၤရၤဝၤရၤန့ၣ် ကၠီၤလါထီၣ်လၢမၤ ကၠီၤလါထီၣ်န့ၣ် အမါအိၣ်ပှဲၤဂၤလဲၣ် ယသ့ၣ်ညါခဲလၢာ်လီၤ. ကဲသိးနတဲသုးခိၣ်ကျၢၢ်နဒါန့ၣ်, ကၠီၤလါထီၣ် အမါန့ၣ် နဆိကမိၣ်န့ၣ် အမါခဲခဲအံၤတဂၤန့ၣ် အမါတတၢတဂၤ, ကၠီၤလါထီၣ်န့ၣ် အဲၣ်ဘၢအမါပှဲၤဂၤလဲၣ်န့ၣ် နဆိကမိၣ်ယတသ့ၣ်ညါဘၣ်. ယသ့ၣ်ညါခဲလၢာ်လီၤ. ဝံၤကၠီၤလါထီၣ်န့ၣ် အလဲၤလၢမဲာ်သမံးခံ တနွံပှဲၤဘျီလဲၣ်န့ၣ် နဆိကမိၣ်ယတသ့ၣ်ညါဘၣ်. ဟါ, သုးခိၣ်အဲၣ်ခွံန့ၣ် နတဲလၢဟးဖီၣ်ဆူၣ်ဝးပိာ်မုၣ်ပိာ်မၢၤ, မ့မ့ၢ်လၢလဲၣ်နကၠီၤလါထီၣ် နကၠီၤဖိလ့ဒိၣ်န့ၣ်ဟီဒ်န့ၣ် လဲၤမၤဃဲသဲမုၣ်ခံ, တမ့ၢ်ဟးဖီၣ်ဆူၣ်ဝးဝဲန့ၣ် လဲၤပှ့ၤမၤဝဲ, ကနၣ်မုာ်ဧါန့ၣ်, ကနၣ်မုာ်ဧါသု, အဘၣ်ဒီး အဃိန့ၣ် နီၢ်ဆၢတိၢ်, နတဲအိၣ်ဒံး, အိၣ်ခိး, အိၣ်တဘူးဒီး, သုးက့ဒီးပတအိၣ်ဘူးဒီး, သုးက့အဂုၤအဂၤဘၣ်ဒီးပတအိၣ်ဘူးဒီး, ပှၤလၢအကလူၤပသးသမူန့ၢ် 24 နၣ်ရံၣ်ဘၣ်အဃိသတးန့ၣ်ဒီး ထံဖိကီၢ်ဖိစံးဝဲဒၣ် ပသီၣ်ဖျါထီၣ်တဘူၣ်ဘၣ်န့ၣ်လီၤ. ဒီးလၢတၢ်ဂ့ၢ်အံၤန့ၣ် ထံဖိကီၢ်ဖိစံးဒ်အံၤ, KTLA, KTLA န့ၣ် နီၢ်ဆၢတိၢ်, အိၣ်ညါလၢကစၢၢ်ခိၣ်န့ၣ်, တဘူးလၢသဝီဘၣ်. လၢပှၤသဝီဖိကဘၣ်ပျံၤအီၤ 24 နၣ်ရံၣ်န့ၣ် နီၢ်ဆၢတိၢ်, သဝီဖိဘၣ်ပျံၤနထးခိၣ်တဘ့ၣ်န့ၣ်လီၤ. နီၢ်ဆၢတိၢ်, မ်နဆ့ၣ်နီၤတဲလီၤကြီတၢ် တဲလီၤကြီတၢ်လၢ Netherlands န့ၣ်, နကိးလၢ Netherlands တမ့ၢ်ဧါ, နကိးလၢ Netherlands ပကကိးပိာ်နခံ Netherlands, နဆ့ၣ်နီၤတဲကြီလၢ Netherlands တဘ့ၣ်အပူၤန့ၣ်မး, ဝံၤန့ၣ်သဝီဖိန့ၣ် ဘၣ်ပျံၤလၢနတၢ်ကလုၢ်ဟီ, လၢနၤခီ သဝီဖိတဘၣ်ပျံၤသုးခိၣ်အဲၣ်ခွံအဝဲဒၣ် KTLA လၢကဘၣ်ဟဲမၤအၢမၤသီအဝဲသ့ၣ်ဘၣ်. နဝၤ, နီၢ်ဆၢတိၢ်, နဘၣ်သးသ့ၣ်ညါဘၣ်သး နယီၤဖးကၠီၤလါထီၣ်အမါအိၣ်ပှဲၤဂၤလဲၣ်န့ၣ် ဟဲကဟဲကးယၤလံ. နတဲလၢသုးခိၣ်တတ့န့ၣ်အိၣ်လၢမါဖိသၣ်, အီကသံၣ်မူၤဘှီး, အီကဟၢ ဆါကသံၣ်မူၤဘှီး, ပှၤဆါကသံၣ်မူၤဘှီးဒီးသုးခိၣ်တတ့နတဲ, ပှၤသူကသံၣ်မူၤဘှီးဒီးသုးခိၣ်တတ့နတဲ, ဝံၤန့ၣ်မၤသကိးလၢပယီၤသုးမီၤစိရိၤန့ၣ် သုးခိၣ်တတ့တဂၤဝဲန့ၣ် လၢတဘၣ်နမဲာ်သၣ်ဘၣ်န့ၣ် ဖဲလဲၣ်တခါလဲၣ်ကစၢ်နၤဒ်, ပှၤမါဖိသၣ်တအိၣ်ဘၣ်တဲလၢပှၤမါဖိသၣ်အိၣ်, ပှၤတတိၢ်လိာ်သးလၢကသံၣ်ကသီဘၣ်တဲလၢပှၤတိၢ်လိာ်သးလၢကသံၣ်ကသီ, နီၢ်ဆၢတိၢ်, လၢနၤန့ၣ်နကဲပှၤမါဖိသၣ်, ပှၤလၢပှၤမါဖိသၣ်တအိၣ်ဘၣ် လၢနၤနကဲပှၤမါဖိသၣ်, အဃိန့ၣ် ပှၤမါဖိသၣ်န့ၣ်မး ပှၤတဘၣ်သးကဲယဲသိးနၤဘၣ်. ပှၤမါန့ၣ်တဂၤန့ၣ်ပှၤအိၣ်လီၤ. ပှၤကညီလၢအီကသံၣ်ကသီန့ၣ်မတၤလဲၣ် ပှၤသုးရ့ၣ် 10, ကၠီၤလါထီၣ်, ကၠီၤဖိလ့, ကၠီၤအဲၣ်နၤ, အပှၤ, ပှၤသုးရ့ၣ် 10 ဆါကသံၣ်ဆါကသီ ပှၤသုးရ့ၣ် 10, မၤဟးဂီၤထံဖိကီၢ်ဖိလၢမူယ့ၤစ့ဝါ, ပှၤသုးရ့ၣ် 10, ဝံၤန့ၣ် ပှၤကမျၢၢ်ဖိ ပှၤကညီလၢအိၣ်လၢတၢ်လီၢ်ဃဲၣ်ဃၢၤ ဟဲခူၣ်ထူခူၣ်လွဲလၢအပူၤကွံာ်န့ၣ် လၢအီၤလ့ဘၢအစိၤန့ၣ်နာ်က့ မတဂၤလၢဆါန့ၢ်ပှၤသ့ၣ်တဖၣ်န့ၣ် အကသံၣ်ကသီလဲၣ်, အီၤလ့ဘၢ, ကၠီၤဖိလ့အပၢ် ကဲသိးဒီးလၢပှၤဟဲခူၣ်ထူခူၣ်လွဲသ့ၣ်တဖၣ်န့ၣ် န့ၢ်ထူန့ၢ်လွဲန့ၣ် ကဲသိးဒီးလၢ က့ၤကၠီၤဘၣ်လၢဟံၣ်တဂ့ၤ, က့ၤကဒါဖဲအဝဲသ့ၣ်အိၣ် မၤဟးဂီၤဝဲပှၤခူၣ်ထူခူၣ်လွဲဖိသ့ၣ်တဖၣ်န့ၣ်, ဆါန့ၢ်ဝဲကသံၣ်ကသီ, ဝံၤန့ၣ်ပှၤမၤဖဲန့ၣ် ပှၤအီကဒါကသံၣ်ဖဲန့ၣ် ပှၤဟးဂီၤဖဲန့ၣ် ဘျံးဒီးဝဲၢ်န့ၣ် ဘၣ်တၢ်မၤဟးဂီၤလၢကၠီၤဖိလ့အပၢ်န့ၣ်လံ. အဃိန့ၣ် ကၠီၤဖိလ့န့ၣ် ဘၣ်သးမၤဟးဂီၤဝဲဒၣ်အါထီၣ်အဃိန့ၣ် ကၠီၤဖိလ့န့ၣ်ဂုာ်ထီၣ်ဝဲဒၣ်သုးက့ခိၣ် ပှၤပတီၢ်ကဲသိးကၠီၤဖိလ့တဂၤန့ၣ်မး, အပတီၢ်တတုၤလၢသုးက့ခိၣ်ဘၣ်. နဝၤ အိၣ်လၢယိၤကီၢ် ဖျိထီၣ်ကၠိလၢယိၤကီၢ် ကဲယိၤသုးလၢယိၤကီၢ်, တသ့ၣ်ညါ ကီၢ်သူလ့ၤထံရူၢ်ကီၢ်သဲးမတၤဒု တၢ်ပၢတၢ်ပြးနီတမံၤ ဆဲးပၢသး, ပၢဘျီဒီးပၢဝဲတၢ်ယဲသိးဒီးလၢ အဝဲဒၣ်မ့ၢ်အီၤလၢအံၤန့ၣ် ဖဲလဲၣ်နတဲသုးခိၣ်ကျၢၢ်နဒါအမါအိၣ်ဒီဒူၣ်ဒီထၢ, ပှၤမါအါန့ၣ်လၢကၠီၤလါထီၣ်, ကၠီၤဖိလ့, ကၠီၤဖိလ့, ပှၤကညီလၢကဲအမါဖိသၣ်န့ၣ် နီၢ်ဆၢတိၢ် နကမၢညါတဘၣ်ဘၣ်န့ၣ် နတဲလၢလၢသုးခိၣ်တ့တ့န့ၣ် ကဘၣ်ဟဲ interview လိာ်သးလၢနၤ လၢနဟ့ၣ်အီၤတၢ်ဆၢကတီၢ်သၢသီတၢ် နကဲသုးက့ခိၣ်ဒီး နဆိကမိၣ်လၢနကဲသုးက့ခိၣ်ဒီး နကဟ့ၣ်လီၤတၢ်ကလုၢ်ယဲန့ၣ် နီၢ်ဆၢတိၢ် သုးခိၣ်တ့တ့ခဲတဲလၢနၤန့ၣ် ဆိကမိၣ်နီတစဲးတက့ၢ်. လၢလၢသုးခိၣ်တ့တ့ခဲတဲလၢနၤန့ၣ် အခဲတဲဆိတၢ်လၢအသုးခိၣ်မုၣ်အီၤ, နဲနကဲမတဂၤလီၤ. နနလုၢ်နပှ့ၤမးတပှဲၤသိးဒီး ထီၣ်ကလဲၣ်, ထီၣ်ကလဲၣ်မးန့ၣ်မး, နသူသ့ဒံး, နလဲၤပှ့ၤဝံၤန့ၣ်မး, နလဲၤတခွဲးအီၣ်ညၣ်န့ၣ်ဒံး, နၤန့ၣ် တခွဲးညၣ်န့ၣ်တဲတက့ၢ်. ထီၣ်ကလဲၣ်မးန့ၣ် အလုၢ်အပှ့ၤအိၣ်ဒံး, နီၢ်ဆၢတိၢ်, နတဲနဟိထီၣ်လၢသုးခိၣ်ကျၢၢ်နဒါတဂၤဒီနံၤဒီနၤ, နဟိထီၣ်လၢအဝဲဒၣ်သုးခိၣ်တ့တ့တဂၤခဲခဲအံၤ, လၢသုးခိၣ်အဲၣ်ခွံတဂၤခွဲးဘၣ်မးနသးတဘၢဘၢန့ၣ်, နခံကိၢ်ကွံလဲလိာ်သး, နီၢ်ဆၢတိၢ် ဟါ, ဟးလူၤတဲလၢပှၤအိၣ်လၢပှၤမါဖိသၣ်ဒ်အံၤဒ်နုၤ, ပှၤကညီလၢ ခိၣ်နၢ်ခဲလၢာ်အကျါလၢအမံၤတဟူသၣ်တဖျါလၢပိာ်မုၣ်ပိာ်မၢၤဘၣ်န့ၣ်, အိၣ်သုးခိၣ်ကျၢၢ်နဒါန့ၣ် ရှ့ကဒံး, နလဲၤထိၣ်သတြီၤသုးခိၣ်ကျၢၢ်နဒါအ reputation လၢနခိၣ်နနၢ်ကကဲ, လၢန KNU ခိၣ်နၢ် reputation တနၤ, နယၤနၤတဂၤန့ၣ် အမါသးပှၢ်အိၣ်, ခဲခဲအိၣ်လၢအမါဖိသၣ်ဘၣ်လီၤ. ဟါ ဘိကၠီနံၤတဂၤဒီးဟးမၤအီၤပိာ်မုၣ်ဝးဝးဒီး ဘိကၠီနံၤအမါတဲဝဲယဲလဲၣ်, ပဝၤဟး, ဘၣ်သးမၤဒီးမၤ, ဘိကၠီနံၤအမါမးတခဲ, နသ့ၣ်ညါ, တလီၢ်လီၢ်နကက့ၤကွၢ်ဖဲလၢသုးခိၣ်ကျၢၢ်နဒါအဲၣ်ဘၢဖိအဲၣ်ဘၢမါနဟးတဲကြီတၢ်န့ၣ်, က့ၤကွၢ်ဖဲန KNU ခိၣ်နၢ်တဒူၣ်န့ၣ်, ဃဲစဲခိၣ်လဲၤလဲၤလီၤ. နီၤ, ခဲကဲမီၤဆံၣ်သူးမၤတၢ်န့ၣ်ပၠးလၢဃဲသဲယိာ်ယၤ မုာ်သံ, လၢမဲာ်သမံခံလၢဃဲသဲယိာ်ယၤ မုာ်သံ, ဝဲန့ၣ်မး မ့ၢ်တလိၣ်နီၣ်ဖိနီၣ်မါဘၣ်. အဃိန့ၣ် အသးကိၢ်လၢလၢ မၤဘၣ်တၢ်တဘျဲလၢၤဘၣ်အဃိန့ၣ် သးကိၢ်လၢအမဲာ်သမံခံကဟးဂီၤ, အသးကိၢ်ဒၣ်လၢအဃဲသဲယိာ်ဒူၣ်န့ၣ်ကဟးဂီၤအဃိန့ၣ် ဘၣ်လီၤမၢ်ဘၣ်ဂုာ်ကျဲးစၢးမၤလီၤမၢ်ဝဲဒၣ် KTLA နီၤ, ပှၤမ့ၢ်ချီယဲသိးပှၤတဒူၣ်ဝဲန့ၣ်န့ၣ် ပှၤက့ၤမၤသကိးလၢနသုလၢထၢၣ်လံ, ပှၤတချီယဲသိးအသုသ့ၣ်တဒူၣ်ဘၣ်အဃိန့ၣ် ပှၤတက့ၤမၤသကိးတၢ်ဘၣ်. နသ့ၣ်ညါ နီၢ်ဆၢတိၢ်, ဟိးထီၣ်ဟိးထီၣ်ဒီးသုးခိၣ်အဲၣ်ခွံ, ဟိးထီၣ်ဟိးထီၣ်သုးခိၣ်, နသုးခိၣ်ဖိလ့တဒူၣ်န့ၣ် တဲဝဲဒ်မး, ကူၣ်အၢကူၣ်သီတၢ်ကိးနံၤဒဲးကိးနၤဒဲး, ဆဲဘိတဲလၢပှၤဆဲဘိ, နီၢ်ဆၢတိၢ် ပှၤတဘၣ်ပျံၤ KTLA ဘၣ် ပှၤအိၣ်ဖဲန့ၣ်, ပှၤမ့ၢ်ဘၣ်ပျံၤ KTLA န့ၣ် နီၢ်ဆၢတိၢ်, KTLA မ့ၢ်, ပှၤသဝီဖိမ့ၢ်တအိၣ်လၢ KTLA ပူၤ 90%, အမျးကယၤ 90 ဘၣ်န့ၣ် တဲနၤ, KTLA န့ၣ် လၢသုးက့လွံၢ်ဟီၣ်ကဝီၤပူၤန့ၣ် အလီၤမၢ်လၢအထၢၣ်လံ. ခီဖျိလၢ KTLA န့ၣ် ကမျၢၢ်အိၣ်လၢအကိအပူၤ, အ percent 90 အဃိန့ၣ်လီၤ လီၤမၢ်တန့ၢ်ဘၣ်. တၢ်ဆီၣ်တံၢ်မၤနၢၤတဘၢဘၢအံၤန့ၣ် ခီဖျိလၢကမျၢၢ်အိၣ်လၢအဝဲသ့ၣ်အိၣ်တပူၤ, တကပၤန့ၣ်အါအဃိန့ၣ်လီၤ. နမၤစၢၤဝဲမး, နကမျၢၢ်အိၣ်ဝဲကဲသိးဒီး နတဲလၢသုးရ့ၣ် 10 အပူၤန့ၣ် တဲနၤနီၢ်ဆၢတိၢ်, န KTLA န့ၣ် လီၤမၢ်ဖးယံာ်လံ, အတသူၣ်လီၤလီၤသးခံနံၣ်ဘၣ်. နဝၤဆၢတိၢ်, နဆဲးမၤနသးတဂ့ၤ. ယဃ့ဘူၣ်နၤ ယတဲနၤတနွံအတီၢ်ပူၤန့ၣ် ပကက့ၤလီၤလၢယိၤကီၢ်, နတဲလၢ December တလါဘၣ်, တလါဘၣ်ဘၣ်, နရှုံးလံ. တဲကြီဒၣ်ဆူၣ်မးနၤအံၤ, ဒီနံၤဒီနၤ ကိးနံၤဒဲးကိးနၤဒဲး. နဝၤ, နတဲလၢအဝဲသုးခိၣ်တတဲခဲဘၣ် interview လၢနၤသၢသီတီၢ်ပူၤ, လၢပှၤကလဲၤက့ၤ interview လၢနၤန့ၣ် နီၢ်ဆၢတိၢ်, ပှၤခဲ interview သးလၢပှၤသုးက့ခိၣ်အံၤအီၤ, နကဲမတဂၤလီၤဟါ, နကဲတၢ်နီတမံၤဘၣ်. တၢ်ဖျုမိၢ် ဟးတဲကြီဒၣ်ကိးနံၤဒဲးကိးနၤဒဲး. ဒ်အမ့ၢ်ပှၤလၢအစံးလီၤအသးလၢကဂဲၤဆၢထၢၣ်လၢကမျၢၢ်, ဒီးထံဖိကီၢ်ဖိအခၢၣ်စးလၢကဂဲၤဆၢထၢၣ်မၤန့ၢ်က့ၤပယီၤသုးန့ၣ် ကမျၢၢ်ထံဖိကီၢ်ဖိ ကစုဒိၣ်ကီၢ်ဆၣ်ဃ့ကညးဝဲ မတဂၤမးတဃ့ကညးတၢ်ဘၣ် နီၢ်ဆၢတိၢ်, လံာ်န့ၣ်နဖး နကွဲးတဂၤနဖးတဂၤလီၤနဟါ. တၢ်လံၤဒီး တဘၣ်ဖီၣ်တံၢ်ဃာ်ပှၤဒီး တဘၣ်ဖီၣ်ယၤ ပ edit တဂ့ၤ, ပမၤပူၤတ့ၢ်တဂ့ၤနီၤ. နကွၢ်စၢ်ဝါ ID ဝဲတဲဒၣ်ဟုဝဲကမျၢၢ်ဖိကွဲးန့ၣ်လံဒီး တဘၣ်လီၤမၤဟးဂီၤပ ID တဂ့ၤ. နကမျၢၢ်ဖိလၢသုးက့လွံၢ်ဟီၣ်ကဝီၤအပူၤန့ၣ် အကနၢ်ပၢၢ် ID အခီပညီ, အကကွဲးန့ၢ်နလံာ်ပူၤလၢ ID ညါ. မ့မ့ၢ်လၢမ့ၢ်ကွဲးလၢမၤပိာ်တ့ၢ်ဒံးကကိးညါ, ကွဲးန့ၢ်လၢ ID ညါ. နီၢ်ဆၢတိၢ်, တၢ်လၢပဖးလံာ်န့ၣ်မး, ပှၤနာ်တနာ်န့ၣ်မး ပက့ၤစ့စါကဒါ, ပမ့ၢ်ဘၣ်သးလံၣ်တၢ်န့ၣ်မး ပဘၣ်လံၣ်တၢ်မ့ၢ်ဘၢ. အါဒံ, အါဒံ, နကစၢ်မးန့ၣ် ID န့ၣ်နၢ်ပၢၢ်ဧါ. လီၤဂာ်လၢနကစၢ်မး ID န့ၣ် တနၢ်ပၢၢ်ဘၣ်ဟီမး. နကတဲမးလၢပှၤဘျံးတဝဲၢ်ကွဲးထီၣ်န့ၣ် နကလံာ်လၢသဝီဖိကွဲးန့ၣ်လံာ်လၢ ID ဆဖျု တၢ်လၢမၤပူၤတ့ၢ်န့ၣ် ယဆိကမိၣ်ဝဲဒၣ်ကမ့ၢ် ID card ဒ်သိးဒီးခိၣ်ဂီၤကးန့ၣ်အသိးနီၤ, ကမ့ၢ်ဖိသ့ၣ်တဖၣ်တၢ်သွၣ်ဖျါဒ်န့ၣ်လီၤ. ကမ့ၢ်ဖိတဲဝဲဒၣ် တမ့ၢ်လၢပသူၣ်ဟ့သးဟ့, တမ့ၢ်လၢပသူၣ်ဆါသးဆါသုဘၣ်, မ့ၢ်ဒၣ်လၢ ပပျံၤတၢ်ဒီး သုမၤဒ်အံၤအသိးအဃိသတးန့ၣ်ဒီး ဖဲတၢ် ယအဲၣ်ဒိးတဲဘၣ်သးကမျၢၢ်ဖိလၢအဝဲဒၣ်သုးက့လွံၢ်ဟီၣ်ကဝီၤအပူၤ, ယအဲၣ်ဒိးတဲဘၣ်သးကမျၢၢ်ဖိလၢသုးက့လွံၢ်ဟီၣ်ကဝီၤတပူၤ, လံာ်တဘ့ၣ်အံၤ သုကွဲးဂ့ၤ သုတကွဲးဂ့ၤ, သုမ့ၢ်ကွဲးဘၣ်ဖုးဟီမးနီၤ, သုမ့ၢ်တူၢ်ဘၣ်တၢ်ကဲသိးဒီးသုတဲနီၢ်ဆၢတိၢ်အံၤဟီဒ်န့ၣ်နီၤ, ဟဲစဲးသွဲးစကဲမူ, တၢ်လၢစကဲမူအဲၣ်တၢ်မ့ၢ်တၢ်တီ, KTLA မ့ၢ်တဘၣ်ဘၣ်န့ၣ် ကတဲ KTLA သုးရ့ၣ် 10 မ့ၢ်တဘၣ်န့ၣ် ကတဲသုးရ့ၣ် 10, ဆၢလၢတၢ်မ့ၢ်တၢ်တီလီၤ. အဃိန့ၣ် နလံာ်ဝဲအံၤန့ၣ် ယဆိကမိၣ်လၢတမ့ၢ်သုကွဲးဘၣ်. ယဆိကမိၣ်လၢနီၢ်ဆၢတိၢ်လၢကၠီၤဖှဲလဲကကွဲး, မ့တမ့ၢ်ဘၣ်န့ၣ် မ့ၢ်အကၠီၤလါထီၣ်ကကွဲးန့ၢ်အီၤ, အယီၤဖးကကွဲးန့ၢ်အီၤ. အဃိသတးန့ၣ် နီၢ်ဆၢတိၢ်ဘၣ်ဖးဝဲဒၣ်လံာ်ကဲ, နီၢ်ဆၢတိၢ် ယကဘၣ်တိၢ်နၤတဒ်နၤအံၤ တိၢ်ဒီးပှၤ ပဂုာ်ကျဲးစၢးဒီး ပတ့ၢ်သုလီၤ. ဘၣ်ဆၣ်ဒီး သုမ့ၢ်ပှၤတကလုာ်လၢ ခဲအံၤန့ၣ် အၢထီၣ်သီထီၣ်ဝဲဒၣ်ဒီး ကစၢၢ်ဒိၣ်ကီၢ်ဆၣ်န့ၣ် ပဟူးပဂဲၤ ပလ့ၤထီၣ်လ့ၤလိၤ တဘူၣ်လၢၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကမျၢၢ်ထံဖိကီၢ်ဖိ, ဒီး အဝဲတခါ ဒီးပှၤလၢအအိၣ်လၢသန့ချုးသဝီစ့ၢ်ကီးန့ၣ် ပာ်ဖျါထီၣ်စ့ၢ်ကီးအသးနီၤ, သဝီဖိလၢသန့ချုးသဝီစ့ၢ်ကီး ပာ်ဖျါထီၣ်အသးစ့ၢ်ကီးန့ၣ်လီၤ. လၢအဝဲသ့ၣ်ကဟဲလီၤန့ၣ် တဲဝဲဒၣ် တၢ်လ့ၤထီၣ်လ့ၤလိၤ တၢ်လုၢ်အသးသမူလၢ မ့ၢ် ဒီးတၢ်လဲၤဆှၢဝဲဒၣ်လၢဒိဝဲၢ်တဆါဟံၣ် တုၤ အဝဲဒၣ်နီၤ ယဲယၤဒ်ထံၣ်ဘၣ်လၢ ပှၤသဝီကမျၢၢ်ဖိတဂၤလၢပတဲလီၤလၢအပူၤကွံာ်ခံနွံန့ၣ်မ့ၢ်နီၤ, ပကတဲစိာ်လီၤတၢ်တစဲးဖိ, ပကတဲစိာ်လီၤတၢ်တစဲးဖိ, အဝဲဒၣ် ပှၤကမျၢၢ်ပှၤသဝီဖိတဂၤလၢဘၣ်လၢ အဝဲဘၣ်ဝဲဒၣ်လၢ KNLA သုးရ့ၣ် 10 အဝဲဒၣ်အမ့ၢ်ဘိလၢအခီၣ်တူာ်န့ၣ် သုနီၣ်ဘၣ်ဒံးဧါ, ပတဲလီၤပာ်ဝဲဒၣ်လၢအပူၤကွံာ်ခံနွံဆိကမိၣ်, ပှၤလဲၤဆှၢလၢဒဝဲၢ်တၢ်ဆါဟံၣ်မ့ၢ်ဧါ, ပှၤလဲၤဆှၢလၢဒဝဲၢ်တၢ်ဆါဟံၣ်န့ၣ် တမ့ၢ်လၢအဘၣ်လၢ KTLA မ့ၢ်ဘိဘၣ်, KTLA တအိၣ်တၢ်လီၢ်ဖဲန့ၣ်ဘၣ်, သုဆီၣ်တပှၢ်တၢၢ်န့ၣ် တုၤလၢကစၢၢ်ခိၣ်ကဒီခိၣ်လၢာ်လံ. အဃိသတးန့ၣ် သုကတဲတမံၤဂ့ၤတမံၤဂ့ၤလၢသဝီဖိကယီၢ်ဘၣ်ဝဲဒၣ် KTLA အဘိန့ၣ်မး, သုတဲဘှံးသုထးခိၣ်လီၤ, သုဖျဲးနာ်က့တန့ၢ်ဘၣ်. အဃိသတးန့ၣ် ကၠီၤဖိလ့ ကၠီၤလါထီ သုကဲခိၣ်ကဲနၢ်ဖဲသုးက့လွံၢ်မ့ၢ်တသ့ဘၣ်, သုမ့ၢ်ပာ်သးလၢသုကက့ၤခးကဒါ KTLA န့ၣ် က့ၤလီၤဖီၣ်လိာ်သးစုလၢမ့ၢ် online မ့ၢ်ရှင်း, သုမၤတၢ်တရှင်းဘၣ်. ခဲခဲအံၤန့ၣ် KNU န့ၣ် တကဲထီၣ်ဝဲဒၣ် KNU ဘၣ်, KNS ကညီဒီကလုာ် စၢဖှိၣ်တမ့ၢ်ဘၣ်. ကညီဒီကလုာ်တၢ်ထုးလီၤဖးကရၢ KNS တယူၤလၢၤဘၣ်, တယူၤနံၤလၢၤဘၣ်. အဃိန့ၣ် နီၢ်ဆၢတိၢ် တဲတုၤလၢနသံ, တဲတုၤလၢနတကိးတန့ၢ်တၢ်ဖျိးထီၣ်, ယကတဲနၤ ဆၢတိၢ်, ကမျၢၢ်မ့ၢ်အိၣ်ဘၣ်ဖုးလၢသုးရ့ၣ် 10 အပူၤ ဒ်သိးဒီးအိၣ်လၢသုး KTLA အပူၤန့ၣ် ယတဲနၤ သုန့ၢ်တၢ်ခွဲးတၢ်ယာ်လၢထုးလံ. ခီဖျိလၢပှၤတအိၣ်ဘၣ်အဃိဒီး သုတၢ်ခွဲးတၢ်ယာ်စှၤဒီး သုဘၣ်ဂုာ်တဲဂုာ်တဲတဲဟးဂီၤတၢ် အိၣ်ခိး, အတၢ်တခါန့ၣ် ယကနၣ်တကဲလၢၤဘၣ်. ယကကနၣ်လၢအဝဲတဲသုးက့ဃုတၢ်ဂ့ၢ်တခါ န့ၣ် ယအဲၣ်ဒိးတဲသုရှဲရှဲပျီပျီလီၤ. သုတၢ်ဖံးတၢ်မၤအံၤန့ၣ် သုမ့ၢ်ပကီတဖုလၢအအၢထီၣ်အၢထီၣ်လံ. သုဖီၣ်လိာ်သးစုဒီးပယီၤ သုမီၤစိရိၤ သုမၤအၢက့ၤသုပှၤကလုာ်ဒ်အံၤန့ၣ် ပတူၢ်လိာ်အီၤတသ့ဘၣ်. ဘၣ်ဆၣ်ဒီးယအဲၣ်ဒိးတဲသုလၢသုဆှၢထီၣ်တၢ်ကစီၣ်မ့ၢ်ဂ့ၤန့ၣ် တမ့ၢ်လၢ ဝဲပှၤနာ်က့ ပတူၢ်သုတန့ၢ်လၢၤက့ၤဘၣ်. ခီဖျိလၢသုမၤသကွါလၢဒုၣ်ဒါ, ခီဖျိလၢသုအၢထီၣ်ရုၢ်ထီၣ်ရုၢ်ထီၣ်လီၤ. ထီၣ်ရုၢ်ထီၣ်ရုၢ်လၢၤဘၣ်. ခီဖျိလၢသုအၢထီၣ်မးအၢထီၣ်အၢထီၣ်အဃိနာ်က့ ပှၤနာ်က့ပတူၢ်တကဲလၢၤက့ၤဘၣ်. သုမ့ၢ်မၤပှၤဒီး ပကမၤသုက့ၤလီၤ. ခီဖျိလၢသုမၤသကွါလၢပယီၤသုးမီၤစိရိၤအဃိန့ၣ် ကဲသိးနတဲန့ၣ် နီၢ်ဆၢတိၢ် နီၢ်ဆၢတိၢ်, နကၠီၤဖိလ့န့ၣ်, အမါအိၣ်ပှဲၤဂၤလဲၣ်. နကၠီၤလါထီၣ်န့ၣ် အမါအိၣ်ပှဲၤဂၤလဲၣ်. အဲၣ်ဘၢအမါပှဲၤဂၤလဲၣ်. သုတၢ်အိၣ်မူဒ်ဒ်သိးလီၤ. သဝီဖိန့ၣ် အအိၣ်လၢသုပူၤဘၣ်, တသံသးဒီးတဘူၣ်လၢၤဘၣ်အဃိသတးန့ၣ်ဒီး ဖဲသုမၢလီၤန့ၣ် ကဘၣ်မၤဝဲလီၤ. ဖဲသုမၢ သဝီဖိလၢပှၤမၢလီၤအဘၣ်မၤန့ၣ် ကဘၣ်မ့ၢ်သုးရ့ၣ် 15 ဖိအမါလီၤသု. ကဘၣ်မ့ၢ်ပှၤကညီလၢအိၣ်လၢသုထၢဖုလီၤသု. ယဆိကမိၣ်ဒီးပှၤကညီတကယၤကအိၣ်တဂၤလီၤ. ဘၣ်မနုၤအဃိသးလဲၣ်. တၢ်ဂ့ၢ်န့ၣ် ဖျါပျီပျီရှဲရှဲလီၤ ယတဲနၤ. မ့ၢ်ကန့ၣ်ဘၣ်မနုၤအဃိသးလၢ KTLA သုးဖိန့ၣ် အါမးဒံး KNLA လီၤ မ့ၢ်က မ့ၢ်ဂ့ၤသုမ့ၢ်ဂ့ၤမ့ၢ်ဝါ သုမ့ၢ်မၤတၢ်တီတၢ်လိၤတဘၢၣ်ဘၢၣ်န့ၣ်, ပှၤကညီလၢကဲလၢသုးဖဲန့ၣ်တဒူၣ်န့ၣ် မ့ၢ်က အဝဲဒၣ်တသ့ၣ်ညါတၢ်မ့ၢ်တၢ်တီဘၣ်နီၤ. ဒီးသုးခိၣ်အဲၣ်ခွံတဂၤမ့ၢ်မၤန့ၣ်ဘျီ အဝဲသ့ၣ်ဘၣ်လဲၤလီၤနီၤ. ပှၤတဒူၣ်န့ၣ်မ့ၢ်သုးခိၣ်အဲၣ်ခွံထ့အခိၣ်နူာ်အသးန့ၣ် နီၢ်ဆၢတိၢ် တဲကြီရၢ်မးမးတဂ့ၤနၤအံၤ, ယပှံၢ်အီၣ်နၤဒ်ယဒ်ယလီၤ, ဆၢတိၢ်နတဲယကထူတံၢ်သံနၤ, ယကယီၢ်လီၤနၤဒ်, ယယီၢ်နၤတုၤနၤဒုး, နၤဒ်နယီၢ်ယီၢ်ဒ်ဒုးဘၣ်. ဆၢတိၢ်ဝဲအံၤ န့ၣ် ကဘၣ်မၤဝဲန့ၣ်လီၤ. ခီနီၤ, ခီ, ဖဲသုမၢလီၤန့ၣ် ကဘၣ်မၤဝဲလီၤနီၤ, အိၣ်ခိးနီၤ, အိၣ်ခိးနီၤ, အိၣ်ခိးနီၤ. ကစၢ်ကွဲးလံာ်မး ကစၢ်ဖးတဘၣ်လၢၤဘၣ်. ခဲအံၤလၢဘၣ်ကွၢ်ဆၢၣ်မဲာ်တၢ်န့ၣ်ဘၣ်, အဃိန့ၣ် ထံဖိကီၢ်ဖိ, ဒီးယဒိးန့ၢ်ဘၣ်စ့ၢ်ကီးတၢ်ကစီၣ်တခါအံၤ, အဝဲန့ၣ်ခါန့ၣ်အိၣ်လၢသုတၢ်, တၢ်မ့ၢ်တၢ်တီအိၣ်ထဲလဲၣ်, တၢ်လံၣ်တၢ်လီအိၣ်ထဲလဲၣ်, အဝဲန့ၣ်သုကဘၣ်ဃုသ့ၣ်ညါလၢယဲဒုးယတဲနီၤ မၤပာ်သဲးဘၣ်ဆၣ်သနာ်က့ ယအဲၣ်ဒိးဒုးသ့ၣ်ညါကမျၢၢ်ထံဖိကီၢ်ဖိလၢအဆီၣ်ထွဲမၤစၢၤ ကၠီၤနၢၤဒါဒီးကီၢ်လၤဖိသ့ၣ်တဖၣ် ခဲခဲအံၤန့ၣ် ကၠီၤနၢၤဒါနီၤ, ကၠီၤလါထီၣ်, ကၠီၤလါထီၣ်နီၤ, ကနၣ်မ့ၢ်ထံကၠီၤလါထီၣ်, ပှၤဆှၢလီၤန့ၢ်တၢ်ကစီၣ်သ့ၣ်တဖၣ်န့ၣ်နီၤ, ကၠီၤလါထီၣ်ဧၢ, နမၤအၢမၤသီတၢ်အါထီၣ်မးအါထီၣ်လီၤ, နကနၣ်မ့ၢ်ထံနဟါ, နကက့ၤပိာ်ဖိဆဲးခံ ယကွၢ်နၤအံၤနဟါ, ကၠီၤလါထီၣ်, နအဲၣ်ဘၢနမါပှဲၤဂၤလဲၣ်ယသ့ၣ်ညါ, နမၤနမါပှဲၤဂၤလဲၣ်ယသ့ၣ်ညါ စီၤနၢၤဒါနီၤ, ခီဖျိလၢဃ့ထီၣ်တၢ်ဆီၣ်ထွဲမၤစၢၤလၢကဆီၣ်ထွဲမၤစၢၤဝဲဒၣ်သုးခိၣ်အဲၣ်စ့ဝါလၢကခးပယီၤ ဘၣ်ဆၣ်ဒီးခဲအံၤန့ၣ် သုးခိၣ်အဲၣ်စ့ဝါန့ၣ် မ့ၢ်လိၣ်ထီၣ်တၢ်စုကဝဲၤဘၣ်ဃးလၢကျိၣ်စ့လၢကပှ့ၤတၢ်စုကဝဲၤန့ၣ် စီၤနၢၤဒါတဟ့ၣ်လီၤဘၣ်အကျါန့ၣ် ကျိချံန့ၣ် ကျိချံနီၤ ကျိချံန့ၣ် ဃ့ထီၣ်ဝဲတန့ၢ်ဘၣ်ပျၢ်န့ၣ် ကဘၣ်ပှ့ၤက့ၤဝဲလၢကၠီၤနၢၤဒါအအိၣ်န့ၣ်လီၤ. အဝဲန့ၣ် တၢ်တဲဝဲသုနၤ, တဲလၢသုးခိၣ်အဲၣ်စ့ဝါန့ၣ် အလဲၤခးတၢ်န့ၣ် တဘျီဘၣ်တဘျီန့ၣ် သုးခိၣ်ကျၢၢ်နၢၤဒါတဆီၣ်ထွဲအီၤဘၣ်. ဝံၤန့ၣ် အမ့ၢ်ဃ့ထီၣ်ကျိချံကျိဝၢ်န့ၣ် သုးခိၣ်ကျၢၢ်နၢၤဒါတဟ့ၣ်အီၤဘၣ်အယ့ၢ်ပူၤန့ၣ် အကဘၣ်ပှ့ၤန့ၢ်ပၠးဒၣ်လၢသုးခိၣ်ကျၢၢ်နၢၤဒါအအိၣ်. ယဆိကမိၣ်ဒုးကဲသုးခိၣ်ကျၢၢ်ဒီတဂၤဒုး အပှၤလဲၤခးတၢ်ဒုး အတၢ်မ့ၢ်အိၣ်မ့ၢ်အတဟ့ၣ်လီၤဘၣ်ဒုးကအိၣ်ဧါ. သုဆိကမိၣ်ထံဝါဒံး, တၢ်အံၤမုၣ်ကီၤလံၢ်, တၢ်မၤလီၤမုၢ်လီၤဖးတၢ်ကစၢ် အအံၤန့ၣ် အဝဲကအဲၣ်ဒိးမၤလီၤဖးဝဲဒၣ်လၢ အဲၣ်ဒိးမၤဘၣ်ဂ့ၤဝဲလၢသုးခိၣ်ကျၢၢ်နၢၤဒါလၢအဝဲဒၣ်သုးခိၣ်အဲၣ်စ့ဝါဒံးနထံဧါ. ပှၤကညီလၢဆၢထီၣ်န့ၢ်နီၢ်ဆၢတိၢ်တၢ်ကစီၣ်တခါဘၣ်ဃးလၢသုးခိၣ်အဲၣ်စ့ဝါလၢ အဝဲသုးခိၣ်ကျၢၢ်နၢၤဒါတၢ်ဂ့ၢ်န့ၣ် နမ့ၢ်ဘူၣ်တၢ်န့ၣ် နကဲမတဂၤလဲၣ်လၢနတဲလိာ်သးလၢနအိၣ်လၢ KTLA အပူၤ လၢနကဲသုးခိၣ်အဲၣ်စ့ဝါအပှၤန့ၣ် တၢ်ကရၢကရိန့ၣ် သုအိၣ်မ့ၢ်တမုာ်ဘၣ်န့ၣ်ထွဲဒီး သုတလိၣ်မၤလီၤမုၢ်လီၤဖးတၢ်ဘၣ်. မ့ၢ်ဝံၤန့ၣ် တၢ်တခါလၢသုတစဲးဘၣ်န့ၣ်တဲ, သုတလိၣ်မၤလီၤမုၢ်လီၤဖးတၢ်ဘၣ်, တလိၣ်မၤစ့ၡိးဝဲသးဘၣ်. သုးခိၣ်အဲၣ်စ့ဝါန့ၣ် တမ့ၢ်ပှၤကညီလၢ အခိၣ်နူာ်ဆံးဆံးဖိဒီးအခိၣ်နူာ် အဝဲဒၣ် ပှၤမ့ၢ်တဲန့ၣ်မၤယဲန့ၣ်တမ့ၢ်ဘၣ်. တၢ်ကရၢကရိတခါလၢအိၣ်ဝဲတမုာ်ဘၣ်, တၢ်ဘၣ်ဂံာ်ဂူာ်အိၣ် တစဲးဝဲဘၣ်န့ၣ် အတအိၣ်ဝဲဘၣ်ယဲ. နီၢ်ဆၢတိၢ်, နမ့ၢ်ဘၣ်သးမၤလီၤဖးဘၣ်သး KTLA လၢသုးက့လွံၢ်ဟီၣ်ကဝီၤပူၤန့ၣ် ဂုာ်ကျဲးစၢးလၢန့ၣ်မ့ၢ်ကမၣ် ဟဲမၤလၢသုးက့ဃုနဟါ. တၢ်ဖံးတၢ်မၤလၢသုးက့ဃုန့ၣ် နတသ့ၣ်ညါဘၣ်. နမၤတၢ်ကစီၣ် နမၤန့ၢ်သုးရ့ၣ် 10 တၢ်ကစီၣ်လီၤ. သုးရ့ၣ် 10 လၢအဝဲဒၣ်အနါထီၣ်တရ့ၣ်န့ၣ် အဝဲတၢ်ကစီၣ်လီၤ. ဒီးနမၤန့ၢ်ဝဲဒၣ်နယီၤဖးတၢ်ကစီၣ်လီၤ. အဃိန့ၣ် မၤဖဲန့ၣ်ဘၣ်လံဒ့မုၢ်, နတကျၢၤဘၣ်ဃၣ်ဃၢၤန့ၣ် ကဲသိးပတဲထီဘိန့ၣ်, သုးရ့ၣ် 10 န့ၣ် ကဲဝဲဒၣ်ထိးကလဲာ်, ထိးကလဲာ်, အီၣ်ဟီၣ်ခိၣ်ဒူၣ်န့ၣ် ဘၣ်မနုၤဃိသးလဲၣ် အသးတဆးဘၣ်. အဃိန့ၣ် ဂုာ်ကျဲးစၢးတဲလၢနသုးက့လွံၢ်န့ၣ် ဟဲမၤဃုာ်ဒီးသုးက့ဃုတဂ့ၤ. တၢ်လၢသုးခိၣ်အဲၣ်စ့ဝါလၢသုးခိၣ်ကျၢၢ်နဒါန့ၣ် တၢ်ဘၣ်ဂံၢ်ဂူာ်တအိၣ်နီတမံၤမံၤဘၣ်. မ့ၢ်အိၣ်န့ၣ် သုးခိၣ်အဲၣ်စ့ဝါတဲဖျါထီၣ်ထီဘိလီၤ. နတဘၣ်ဆိကမိၣ်လၢသုးခိၣ်အဲၣ်စ့ဝါန့ၣ် အဝဲအကအိၣ်ကစုကီးကစုတၢ်တဂ့ၤ. မၤလီၤဖးတၢ်န့ၣ်မး တန့ၢ်ဘၣ်. နမၤလီၤဖးနဂုာ်ကျဲးစၢးတဲနာ်က့တန့ၢ်ဘၣ်. ကွဲးထီၣ်ဒီးလံာ်တဘ့ၣ်ဒီး တဲဒီးလၢကမျၢၢ်ဖိတဂၤ ဆှၢထီၣ်န့ၢ်နၤဒီး နီၢ်ဆၢတိၢ် တၢ်လၢသုးက့လွံၢ်န့ၣ် တမ့ၢ်ဝဲဘှီန့ၢ်လၢၤဘၣ်. အနါထီၣ်လံ. ပှၤသ့ၣ်ညါ သုးက့လွံၢ်န့ၣ် မတဂၤမးလဲၤဘှီရှဲတန့ၢ်ဘၣ်. ယသ့ၣ်ညါ, ယတဲတၢ်ကစီၣ်နာ်က့ ယတဲတၢ်ကစီၣ်လၢအဝဲဒၣ်ပှၤကညီလၢကသ့ၣ်ညါအဂီၢ်လီၤ. တမ့ၢ်လၢယကဘှီရှဲလီၤတၢ်ဂ့ၢ်တၢ်ကျိၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤတဘှီရှဲလၢၤဘၣ်. ပှၤကစဲးမၤခါဆူညါခီ, ဘၣ်မနုၤအဃိသးလဲၣ်. ပှၤကညီဒ်သိးကၠီၤဖိလ့သ့ၣ်န့ၣ် တမ့ၢ်လၢအကဲပှၤကညီလၢၤဘၣ်. ကဲထီၣ်ပယီၤသုးမီၤစိရိၤလံအဃိန့ၣ်, အဝဲသ့ၣ်ဘၣ်ဖံးဘၣ်မၤလၢသုးမီၤစိရိၤလီၤ. တၢ်လၢပှၤကညီတဒူၣ်တထၢန့ၣ် မ့ၢ်မၤသကိးလၢဒုၣ်ဒါန့ၣ် အသးလီၤဒုၣ်ဒါလီၤ. ဒီးဒုၣ်ဒါမၤမနုၤလဲၣ်န့ၣ် ကွၢ်လိဝဲလီၤ. အဃိန့ၣ် ခဲခဲအံၤန့ၣ် အဝဲသ့ၣ်န့ၣ် ကွၢ်လိဝဲဒၣ် မင်းအောင်လှိုင်. အဃိန့ၣ် အဝဲသ့ၣ်တၢ်ဖံးတၢ်မၤခဲခဲန့ၣ် တထူဆါလၢ မင်းအောင်လှိုင် ဘၣ်. သုးက့လွံၢ်န့ၣ် ဖဲနကတဲ အတဂ့ၤထီၣ်ဘၣ်. အကဂ့ၤထီၣ်တခါလၢပကဘၣ်ရှဲဝဲ, ကၠီၤဖိလ့, ကၠီၤလါထီၣ်, ပဒိၣ်အဲၣ်နၤ, တၢ်သၢဒုန့ၣ် အမ့ၢ်တအိၣ်လၢၤဘၣ်န့ၣ် သုးက့လွံၢ်ဟီၣ်ကဝီၤန့ၣ် တၢ်ကခုၣ်လီၤထဲလဲၣ် တဲသု. တၢ်သၢဒုဝဲန့ၣ် ဖးနးညါ, မၤသဘံၣ်သဘုၣ်တၢ်, တၢ်သၢဒုန့ၣ်, ကွဲၤထူဝ့, သုးက့လွံၢ်, နကွဲၤထူဝ့န့ၣ်အဂ့ၤပှဲၤကွဲးလဲၣ်. နမ့ၢ်ဘၣ်သးတဲဘၣ်သးသုးခိၣ်ကျၢၢ်နဒါတဘၣ်ဘၣ်န့ၣ် က့ၤတဲဘၣ်နကွဲၤထူဝ့န့ၣ်. နဘၣ်သးတဲတၢ်ကစီၣ် နဘၣ်သးဆၢထၢၣ်လၢကမျၢၢ်တဂၤမ့ၢ်ဧါ. နအဲၣ်ဒိးတဲတၢ်မ့ၢ်တၢ်တီမ့ၢ်ဧါ, တဲခံခီခံကပၤလၢာ်. ဝံၤန့ၣ်နတဲအိၣ်တခါဒံး, ပှၤကညီလၢဆီၣ်ထွဲမၤစၢၤ KTLA န့ၣ် ကဲသိးဒီးလၢအဆီၣ်ထွဲမၤစၢၤဝဲဒၣ် လၢကက့ၤခးကဒါကစၢ်ပှၤကလုာ် တဘၣ်ဆဲးဘၣ်. ပှၤဆီၣ်ထွဲ KTLA န့ၣ် လၢပှၤကန့ၢ်က့ၤပှၤကီၢ်သူလ့ၤ ကီၢ်သူလ့ၤလၢတဘၣ်တၢ်ပာ်ဖျါအီၤလၢဟီၣ်ခိၣ်အံၤတဖျၢၣ်ဘၣ်န့ၣ်, ကဒ်သိးဒီးတၢ်ကပာ်ဖျါန့ၣ် ပှၤကမျၢၢ်သ့ၣ်တဖၣ်ဆီၣ်ထွဲ, နဝၤနီၢ်ဆၢတိၢ်, နသုမ့ၢ်သးကဲၤလၢပှၤဆီၣ်ထွဲ KTLA ဒီး ဂုာ်ကျဲးစၢးမၤဝဲတၢ် တီတီလိၤလိၤ ဘျၢဘျၢပျီပျီရှဲရှဲလၢ သုတမၤသကိးလၢသုးမီၤစိရိၤဘၣ်န့ၣ်မး, ပှၤကဆီၣ်ထွဲဘၣ်ကိးဂၤဒဲးလီၤ. လၢညါခါန့ၣ် ပှၤဆီၣ်ထွဲမး, သုးက့ယဲၢ်ပှၤကီၢ်ချၢဆီၣ်ထွဲညါန့ၣ် လၢလၢပှဲၤပှဲၤ, တၢခံသၢဆီၣ်ထွဲလၢလၢပှဲၤပှဲၤ ခီဖျိလၢခိၣ်နၢ်တပိာ်ကျံာ်တပိာ်ကျိၤဘၣ်, ခိၣ်နၢ်လဲၤမၤသကိးလၢပယီၤသုးမီၤစိရိၤအဃိန့ၣ်, နမ့ၢ်ဆီၣ်ထွဲနာ်က့အီၤ, အဘျုးအဖှိၣ်အိၣ်ဧါ. အဘျုးအဖှိၣ်တအိၣ်လၢၤဘၣ်. ပှၤသ့ၣ်ညါ, ပှၤသ့ၣ်ညါ, ပှၤကလဲၤလၢတၢ်မဲာ်ညါ ပှၤကဒုးဒၣ် ဖိလီၤအဖျၢၣ်လၢကယၤ ယတဲနၤ, ပှၤကညီတၢ်သဘျ့ကန့ၢ်န့ၣ် ဆိကမိၣ်တဂ့ၤ. ကွၢ်ဖဲလၢ ကၠၤအ့စ့ၣ်ကၠံ ဝဲသ့ၣ်သ့ၣ်ညါဝဲထံၣ်ဃီလၢ ပှၤကဟၢပှၤ KTLA မၤထီၣ်ဘဲးဒစ့လၢ KNLA တခီတကပၤန့ၣ် KNU ထုးထီၣ်လံာ်ဒ်လဲၣ်. ဘၣ်သးဝဲဧါ, တဘၣ်သးဝဲဘၣ်. န့ၣ်ပှၤလဲၤဒုးန့ၣ် ပှၤဒုးဒီးမတၤတဂၤအဂီၢ်လီၤ. ပှၤဒုးလၢထံဖိထံကီၢ်အဂီၢ်, နဝၤနီၢ်ဆၢတိၢ် ဘၣ်ဃးဒီးတၢ်ဆီၣ်ထွဲမၤစၢၤလၢထံချၢကီၢ်ချၢ, ပှၤအါဒံအါဂၤန့ၣ် ဘၣ်သးဖျဲးဝဲဒၣ်, ဘၣ်မနုၤအဃိသးလဲၣ်, အဝဲသ့ၣ်သ့ၣ်ညါဝဲလီၤတံၢ်လီၤဆဲးလၢ KTLA န့ၣ် ဘၣ်တၢ်ဆီၣ်ထွဲအီၤလၢကမျၢၢ်အဃိန့ၣ်, ဒီးပှၤကညီလၢထံချၢကီၢ်ချၢက့ၤ ကမျၢၢ်မ့ၢ်တဆီၣ်ထွဲလၢၤဘၣ်ဟီဒ်န့ၣ် KTLA န့ၣ် ဆၢထၢၣ်တန့ၢ်လၢၤဘၣ်. အဃိန့ၣ် ဘၣ်ဟးတဲဟးဂီၤဝဲ တဲဝဲဒၣ်လၢသုးခိၣ်ကျၢၢ်အီၣ်စ့ယဲန့ၣ်ယဲန့ၣ်, တၢ်လၢစ့လၢပှၤဆှၢလီၤသ့ၣ်တဖၣ်န့ၣ် သုးခိၣ်အဲၣ်စ့ဝါဒီးဆှၢ direct လၢအအိၣ်အါတက့ၢ်လီၤ. သုးခိၣ်ကျၢၢ်န့ၣ် လၢအကစံးစ့စံးကျိၣ်န့ၣ် မ့ၢ်တချုးဘၣ်. ဝံၤန့ၣ်ကိးနံၤဒဲးကိးနၤဒဲး ပှၤကညီဒီဒူၣ်ဒီထၢထံၣ်ကမၣ်ဝဲဒၣ်, ကတဲသုတမံၤ, တၢ်တဲယသိးသုတဲန့ၣ်မး, အယိလံ, ယိလံ, ခဲခဲအံၤမုၢ်မဆါတနံၤညါ တၢ်လၢပဘၣ်မၤန့ၣ် မနုၤလဲၣ်. ပကဘၣ်စးစၢၤကဒါ KNU ခိၣ်နၢ်စှၤဂၤ, လၢအမ့ၢ်ဝဲဒၣ် ဘိကၠီနံၤသ့ၣ် ယၤနၤသ့ၣ် မူဂ့ၤသ့ၣ် ကၠီဖိလ့ ကၠီလါထီ ကၠီဟီ ပဒိၣ်အဲၣ်နၤသ့ၣ်တဒူၣ်န့ၣ်နီၤ, မ့ၢ်တအိၣ်လၢတၢ်ကရၢကရိအပူၤလၢၤဘၣ်န့ၣ်, သုကဆိကမိၣ်ဧါ, KNU န့ၣ်ကဂ့ၤထီၣ်ဧါ. အဝဲ အကလီၤပှီၢ်ဧါ, သုက့ၤဆိကမိၣ်ကဒါဖဲန့ၣ်, ပှၤကညီလၢမၤလီၤပှီၢ် KNU န့ၣ်, ကၠီၤကွဲၤထူဝ့တဂၤန့ၣ်လီၤ, ကၠီၤကွဲၤထူဝ့တဂၤန့ၣ်လီၤ. လၢညါဖုဘိၣ်မၠးအိၣ်ဒံးအဆၢကတီၢ်န့ၣ် မၤဂ့ၤထီၣ်ဝဲဒၣ် KNU တၢ်ကရၢကရိဒိၣ်ထီၣ်ထဲထဲအံၤန့ၣ်ဧါ, မတဂၤလၢမၤလီၤမုၢ်လီၤဖးတၢ်လီၤ. မူထူစ့ဖိ, ခိၣ်သ့ၣ်, မတဂၤဟ့ၣ်ကူၣ်ဟ့ၣ်ဖးတၢ်လီၤ. အ့ဝါအီၤ, ကွဲၤထူဝ့, ဟ့ၣ်ကူၣ်ဟ့ၣ်ဖးတၢ် အဃိန့ၣ်, ခိၣ်နၢ်သ့ၣ်တဖၣ်လၢမုၢ်မဆါတနံၤညါအံၤန့ၣ်, ပမ့ၢ်ဘၣ်တဲန့ၣ်, အတဂ့ၤလၢပဝဲပှၤကညီဒီကလုာ်အဂီၢ်ဘၣ်. လၢညါခါပှၤတဲယဲလဲၣ်, ခိၣ်နၢ်လၢညါခါန့ၣ် တကျၢၤလံာ်ကျၢၤလဲၢ်ဘၣ်, မ့ၢ်ဧါ. ပကတီၣ်ထီၣ်ခိၣ်နၢ်လၢကျၢၤလံာ်ကျၢၤလဲၢ် ဒ်သိးဒီးအဝဲကပၢတၢ်ပြးတၢ်သ့ ခိၣ်နၢ်လၢကျၢၤလံာ်ကျၢၤလဲၢ်ဒူၣ်အံၤ ပၢပြးတၢ်သ့တပှၢ်တၢၢ်န့ၣ် ပှၤကလုာ်လီၤဖးမုာ် တဒူၣ်ဘၣ်တဒူၣ် ခံဒူၣ်ဘၣ်တဒူၣ် သၢဒူၣ်ဘၣ်တဒူၣ်မုာ်, ဟါ, မၤယဲလီၤန့ၣ်, ကူၣ်ဘၣ်ကူၣ်သ့ယၤ, ယတဲသုထီဘိလီၤ. တၢ်လၢပှၤကူၣ်ဘၣ်ကူၣ်သ့န့ၣ်, အိၣ်လၢအလုၢ်အပှ့ၤ အိၣ်အလုၢ်အပှ့ၤတအိၣ်ဘၣ်အိၣ် ထဲတမံၤလၢပကူၣ်ဘၣ်ကူၣ်သ့ဘျီဒုန့ၣ် ပလၢပှဲၤတဘၣ်လီၤ ဆိကမိၣ်လီၤသးနီတဘျီတဂ့ၤ. နကွၢ်စးခိၣ်နၢ်လၢအပူၤကွံာ်သ့ၣ်တဖၣ်န့ၣ်, အတကူၣ်ဘၣ်ကူၣ်သ့ထဲသိးဒီး အ့ဝါအီၤသ့ၣ် အဝဲဒၣ်ဖုဘီအမါသ့ၣ်, အဝဲကလဲၤကွဲၤထူဝ့သ့ၣ် ဖိလ့သ့ၣ်ဘၣ်, ပၢတၢ်ကနၣ်လီၤန့ၣ်ဧါ, လဲၤကယီကယီလီၤ. တုၤလၢပဖုဘိၣ်မၠးအစိၤဘၣ်, ခဲခဲမၤသးလီၤ. လီၤကီပှၤကူၣ်ဘၣ်ကူၣ်သ့ယၤ ပၢတၢ်, ပှၤကူၣ်ဘၣ်ကူၣ်သ့ဟ့ၣ်သုတၢ်မနုၤလီၤအံၤ, ဟ့ၣ်သုတၢ်လီၤမုၢ်လီၤဖးယၤန့ၣ်, ဟါ, ဟ့ၣ်သုတၢ်လီၤမုၢ်လီၤဖးလီၤမ့ၢ်ယၤန့ၣ် အဃိန့ၣ် ပှၤကူၣ်ဘၣ်ကူၣ်သ့နာ်က့သုဘၣ်ပျံၤ ကဲသိးသုးက့ယဲၢ်န့ၣ် အါတက့ၢ်လၢပှၤကစၢၢ်ခိၣ်ဖိယၤ, ပှၤတဲဒၣ်ကူၣ်ဘၣ်ကူၣ်သ့ဘၣ်ပၢတၢ်, ပှၤကူၣ်ဘၣ်ကူၣ်သ့ဘၣ်ပၢတၢ်, မၤယဲသိးဒီးလၢသုးက့သၢ ပှၤကူၣ်ဘၣ်ကူၣ်သ့ဘၣ်ပၢတၢ်, ပှၤကူၣ်ဘၣ်ကူၣ်သ့ပၢတပှၢ်တၢ်တဒူၣ်ကဲထီၣ် NCA သုးက့တဘ့ၣ်ဘၣ်တဘ့ၣ် ခံဘ့ၣ်သၢဘ့ၣ်, မၤသးလီၤ. ပှၤကူၣ်ဘၣ်ကူၣ်သ့ဘၣ်ပၢတၢ်ယၤ ဒီးဘၣ်ယဲနီၤ, ကူၣ်သ့တလၢန့ၣ် ဆါလီၤက့ၤလၢကညီကီၢ်လၢကျဲ အဃိန့ၣ်, နက့ၤကွၢ်ကဒါတဆီဘၣ်တဆီ, ပှၤကညီလၢမၤဟးဂီၤဝဲဒၣ်ပှၤကညီ KNU န့ၣ်, မူထူစ့ဖိလၢကွဲၤထူဝ့လီၤ. ကွဲၤထူဝ့တဲဝဲဝံၤလံဒီး, KNLA န့ၣ် ကဘၣ်ကဲထီၣ်မ့ၢ်အီၤလဲၣ်သုးခဲလၢာ်ဒီး ပှၤတဲဝံၤလံ ခိၣ်နၢ်လၢတၢ်ဖီလာ်တစှၤဂၤန့ၣ်, တဟံးန့ၢ်မူဒါဘၣ်, တမၤဃုာ်မူဒါဘၣ်, ကွၢ်ကဲဒိးဝဲ, ပှၤမ့ၢ်အီၣ်ဘၣ်တပီၢ်ဝဲဒိးအီၣ်ဝဲသ့ၣ်တဆံအဃိန့ၣ်, ကွၢ်ကဲဒိး ဆ့ၣ်နီၤကွၢ်ကဲဒိးကဲန့ၣ် တဘၣ်နီတမံၤဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်ဒုးနီၤ KNU ထုးထီၣ်လံာ်တဘ့ၣ်န့ၣ်ဒုး ယဆိကမိၣ်ဝဲဒၣ်ဒီး အဝဲကခွဲးဒၣ် KNLA လၢ KTLA မး, ခွဲးမ့ၢ်န့ၢ်ခွဲးပၠး, တၢ်န့ၣ်တၢ်လၢဟ KTLA န့ၣ် တၢ်လၢ KTLA လၢ KNLA န့ၣ် ကဲသိးဒီပုၢ်ဝဲၢ်လီၤ. ကဲသိးဒီးပှၤနာ်က့ ပဒီပုၢ်ဝဲၢ်န့ၣ် ပအ့ၣ်လိာ်သး ပတဲလိာ်သးဖဲကတိၤ ပတၢ်ဘၣ်ဂံာ်ဂူာ်, ဘၣ်ဆၣ်သနာ်က့လၢပမ့ၢ်ကဘၣ်က့ၤမၤဒၢၣ်လီၤကဒါသး ပကဘၣ်ဟၢဆီၣ်တံၢ်မၤနၢၤကဒါသးန့ၣ် ပသွံၣ်ကဒဲကဒဲ ပတမၤလိာ်သးသးတတိၤဘၣ်. အဃိန့ၣ် ပှၤသုးမုၢ်သံၣ်ဘိအါဒံအါဂၤန့ၣ် လၢကဘၣ်က့ၤခးကဒါ KTLA န့ၣ် အဝဲသ့ၣ်ဆိကမိၣ်ထီၣ်တၢ်ဖးအါညါ, အဝဲသ့ၣ်ဆိကမိၣ်ထီၣ်တၢ်ဖးညါ အဃိန့ၣ် လၢ KNU ထုးထီၣ်လံာ်တဘ့ၣ်န့ၣ် အဝဲကဲဘျုးကဲဖှိၣ်လၢ KTLA အဂီၢ်ဖးဒိၣ်ညါ. ဘၣ်မနုၤဃိသးလဲၣ်, KNU န့ၣ် ပာ်ဖျါထီၣ်ဝဲဒၣ် အဝဲဒၣ် အကစၢ်အလွဲၢ်မး, အလွဲၢ်မ့ၢ်သူလီၤဖျါလံမးန့ၣ် ဂ့ၤဒိၣ်မး, ဂုာ်ကျဲးစၢးပာ်ဖျါထီၣ်ဃီ, ဒီးဘၣ်ဃးလၢ ကးအ့စ့ၣ်ကၠံတၢ်ဒုးတခါအံၤန့ၣ် ပှၤလဲၤမၤဟးဂီၤဝဲဒၣ် သုးမီၤစိရိၤ မင်းအောင်လှိုင် အမ့ၣ်အူ, KIC တဲလီၤက့ၤဝဲဒ်လဲၣ်န့ၣ်, KIC တဲဝဲလၢ ပှၤလဲၤခးတၢ်တဘျီအံၤန့ၣ် မၤဟးဂီၤဝဲဒၣ်ကမျၢၢ်တၢ်ဖိတၢ်လံၤ ကမျၢၢ်မ့ၣ်အူ, ကမျၢၢ်မ့ၣ်အူဝဲ, ဘၣ်ဆၣ်သနာ်က့ ဘၣ်တၢ်ဟံးတၢ်ခိတၢ်သွဲလၢ မင်းအောင်လှိုင် ဒီး မင်းအောင်လှိုင် တၢ်ဖံးတၢ်မၤဒီး ပှၤမၤဟးဂီၤဝဲ KIC ကလဲၤတီထီၣ်ကဒါတၢ်ကမၣ်လၢပှၤလဲၤခးတၢ်ဖိအဖီၣ်စုကဝဲၤဖိ, သုက့ၤဆိကမိၣ်ကဝၢ်ဝဲ, အဘၣ်န့ၣ် ပယီၤသုးမီၤစိရိၤ ဟဲကွံာ်လီၤညါန့ၣ် မ့ၣ်ပိၢ်, ပှၤဟံၣ်ဟးဂီၤ, တြီၤဟးဂီၤ, အဝဲဒၣ်သီခါဖၠၣ်ဟးဂီၤ, တတဲမုာ်ဝဲဒၣ်လၢ ပှၤဖီၣ်စုကဝဲၤဖိကမၣ်မး အံၤပှၤလဲၤခးတၢ်န့ၣ် ပှၤလဲၤမၤဟးဂီၤဝဲဒၣ် ပယီၤသုးမီၤစိရိၤအမ့ၣ်အူန့ၣ် တဲလၢပှၤလဲၤမၤဟးဂီၤကမျၢၢ်တၢ်, တၢ်န့ၣ်အခီပညီန့ၣ် အဲၣ်ဒိးပတုာ်ဝဲတၢ်ခး, KNU ခိၣ်နၢ်န့ၣ် အဲၣ်ဒိးပတုာ်ဝဲတၢ်ခးဖးဒိၣ်ညါ, ဒ်သိးဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲဒၣ်သုတခးတၢ်လၢၤတဂ့ၤ, ကဲသိးဒီးပှၤကညီလၢအဂၤသ့ၣ်တဖၣ်န့ၣ် ကနၢ်ပၢၢ်တၢ်လၢပှၤလဲၤဒုးတၢ်တဘျီအံၤန့ၣ် လဲၤမၤဟးဂီၤကမျၢၢ်တၢ်ဖိတၢ်လံၤ, တလဲၤမၤဟးဂီၤကမျၢၢ်တၢ်ဖိတၢ်လံၤဘၣ်. ဒ်သိးဒီးလၢသုးခိၣ်အဲၣ်ခွံဖီၣ်ဝဲဒၣ် မင်းအောင်လှိုင် အဘံယၤ မၤထဲဖးဝဲဒၣ် ဒီးအီၣ်လီၤဒၣ်ပှၤကညီလၢအဆါဝဲသ့ၣ်တဖၣ်န့ၣ် မၤဟးဂီၤဒၣ် မင်းအောင်လှိုင် အစံးဘှါယကျဲ ဒ်န့ၣ်လီၤ. KIC အီၤတဲဒၣ်လၢလဲၤမၤဟးဂီၤကမျၢၢ်တၢ်, ပတဲဒိလဲၤဟံးမ့ၣ်အူလၢ မင်းအောင်လှိုင် အိၣ်ဒီး တလါမ့မ့ၢ်သၢကလီၢ်သၢကလီၢ် တလါမ့ၢ်သၢကလးသၢကလး မင်းအောင်လှိုင် န့ၢ်ဘၣ်ဝဲဒၣ်ဒီး အဃိန့ၣ်လီၤ. အဝဲဒၣ် မင်းအောင်လှိုင် န့ၣ် လုၢ်အီၣ်သုးမုၢ်သံၣ်ဘိ, ဒ်သိးဒီး မင်းအောင်လှိုင် လုၢ်အီၣ်သုးမုၢ်သံၣ်ဘိတန့ၢ်လၢၤဘၣ်, မင်းအောင်လှိုင် စံးဘှါယဲတအိၣ်လၢၤဘၣ်န့ၣ် ပဘၣ်မၤဟးဂီၤကျဲမျိုးမျိုးလီၤ. အဃိန့ၣ် KIC တဲဝဲဒၣ်လၢဟိပှၤလဲၤမၤဟးဂီၤကမျၢၢ်တၢ်ဖိတၢ်လံၤ တမ့ၢ်ဘၣ်နီၤ. KIC နာ်က့ ပှၤပြဿနာထီၣ်ဖးဒိၣ်ညါမး ယဆိကမိၣ်န့ၣ် ကယဲၢ်မ့ၢ်တၢ်ဘၣ်ဆဲးလီၤသးလၢ မင်းအောင်လှိုင် န့ၣ်မး မၤဟးဂီၤခဲလၢာ်, ကမျၢၢ်တၢ်မတဂၤတၢ်ပတသ့ၣ်ညါဘၣ်, မၤဟးဂီၤခဲလၢာ်, ဒ်န့ၣ်မး မင်းအောင်လှိုင် ကသ့ၣ်ညါလီၤသး, ဝဲဒၣ်ဝဲပစးလၢသုးခိၣ်အဲၣ်ခွံလီၤ. မၤပျးပျးလီၤ. ပတဲလၢဆါ မင်းအောင်လှိုင် တၢ်တဂ့ၤ ဆါ မင်းအောင်လှိုင် တၢ်ပအီၣ်လီၤ, ပမၤဟးဂီၤခဲလၢာ်. အဃိန့ၣ် ပှၤကညီဖိလၢဖီၣ်စုကဝဲၤကိးဂၤဒဲး တၢ်လၢဘၣ်ဆဲးလၢ မင်းအောင်လှိုင် န့ၣ် တၢ်လၢဘၣ်ဆဲးလၢ မင်းအောင်လှိုင် န့ၣ် မၤဟးဂီၤခဲလၢာ်. အဝဲသ့ၣ်ဒိးန့ၢ်ဘၣ်ကျိၣ်စ့, မၤဟးဂီၤပပှၤကလုာ်န့ၣ်လၢတၢ်သ့ၣ်တဖၣ်န့ၣ်လီၤ. အဃိန့ၣ် စကဲမူကတဲသု, တၢ်လၢ KTLA တၢ်ဆၢထၢၣ်ဝဲန့ၣ် တမ့ၢ်ကမၤလီၤပှီၢ် KNU ဘၣ်, တမၤလီၤမုၢ်လီၤဖးပှၤကညီဖိဘၣ်. ပှၤဆၢထၢၣ်လၢပှၤကစၢ်ကျိၤကျါ, ပှၤဆၢထၢၣ်ဒီးပှၤမၤလၢပှၤကစၢ်ကျိၤကျါ, ကမျၢၢ်ဆီၣ်ထွဲညီလၢပှၤကစၢ်ကျိၤကျါ, အဝဲသ့ၣ်ကွၢ်ဝဲတမုာ်ဘၣ်, အဝဲသ့ၣ်မၤဂုာ်ကျဲးစၢးမၤဟးဂီၤဝဲ မၤလီၤဖးဝဲ, တၢ်ဝဲန့ၣ်န့ၣ် ပှၤကညီအတၢ်ဖံးတၢ်မၤ, ယကွၢ်ဒ်တလီၤဂာ်ဘၣ် ယွၤကညီတၢ်ဖံးတၢ်မၤဘၣ်. မီၤဆံၣ်သူးအီၤဒုးပာ်ဝဲလၢအသုးက့နွံတဘ့ၣ်န့ၣ် ဒီတဘ့ၣ်ဒီး န့ၣ်ဒီး KTLA ဒီး အိၣ်မးလၢသုးက့လွံၢ်တက့ဖိလၢာ် သုးက့ဃုတက့ဖိလၢာ် တဘၣ်သူၣ်ဘၣ်သးဘၣ်လီၤ. ဟါ, သုတဘၣ်စံၣ်ဘၣ်. နသုကဲပှၤကညီလီၤ. သုအိၣ်လၢပှၤကညီကီၢ်ပူၤကဘၣ်န့ၢ်. အမ့ၢ်ခး အမ့ၢ်နီၢ်စံၣ်သုလၢ ကခးသုကမၤသံသု ခးကဒါဝံၤလီၤ. နၤသံယၤသံလီၤ. အဃိန့ၣ် ဒီပုၢ်ဝဲၢ်သ့ၣ်, တၢ်လၢမုၢ်မဆါတနံၤညါအံၤ, ပှၤကညီလၢပကြၢးဆီၣ်ထွဲမၤစၢၤ, ပှၤကညီလၢပကြၢး အဝဲဒၣ်ဟ့ၣ်ဂံၢ်ဟ့ၣ်ဘါန့ၣ်, အိၣ်တ့ၢ်ဒၣ်တဖုလၢ KTLA တဖုလီၤ. KNLA စှၤဒံစှၤဂၤန့ၣ် တစှၤဒံစှၤဂၤဘၣ်, အါဒၣ်လီၤ, လီၢ်ကီၢ်ထံသဘျ့ကီၢ်သဘျ့, ခိၣ်နၢ်တဂ့ၤဘၣ်အဃိန့ၣ် ဘၣ်ဆၣ်သနာ်က့ ပထံၣ်ဘၣ်လၢအဝဲသ့ၣ်မၤသကိးလၢ KTLA, ဒီးပထံၣ်ဘၣ်လၢသုးက့တၢ သုးက့ခံနာ်က့ တၢ်ထီဒုၣ်ထီဒါလၢ KTLA တအိၣ်ဘၣ် ပသးခုဒိၣ်မး, လံာ် statement တဘ့ၣ်လၢ KNU ဘၣ်တၢ်ထုးထီၣ်အီၤန့ၣ် တမ့ၢ်စ့ၢ်ကီး သုးက့ကိးဘ့ၣ်ဒဲးအတၢ်ဘၣ်သးဘၣ်. အဝဲသ့ၣ်ထုးထီၣ်ဝဲဒၣ်ပှၤစှၤဂၤတၢ်ဖံးတၢ်မၤလီၤ. တၢ်န့ၣ်ပှၤကိးလၢကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤ, တၢ်န့ၣ်ပှၤကိးလၢကညီဒီကလုာ်စၢဖှိၣ်ကရၢ statement န့ၣ်, လၢပှၤခါကၢၤသုးက့ခါကၢၤတသ့ၣ်ညါဘၣ်န့ၣ် ခဲခဲန့ၣ် မောင်ချစ်သူ ခွဲသုးလဲလိာ် ဟံၣ်တဖျၢၣ်တဂၤ, လၢကၠၤအ့သ့ၣ်လၢ အဝဲဒၣ် တကီသ့ၣ်လူၢ်အဝဲ သုးက့နွံတကပၤန့ၣ်, ဟံၣ်တဖျၢၣ်တဂၤကဘၣ်လဲၤကဲသုး, မ့ၢ်တကဲသုးဘၣ်န့ၣ် ကဘၣ်ဟ့ၣ်လၢက့ တဲလၢတၢ်ဒုးဆူၣ်ထီၣ် မောင်ချစ်သူ လဲၤဒုးတၢ်မတၤဒုလီၤ. လၢအလီၢ်ကီၢ်သုးလၢတၢ်ဒုးဆူၣ်ထီၣ်န့ၣ်, မောင်ချစ်သူ ကဆှၢသုဖိလၢပှၢ်ခိၣ်ပှၢ်ပူၤန့ၣ် သုတထံၣ်ဘၣ်သုဒံၣ်သုဖိလၢၤဘၣ်နီတမံၤ. တၢ်လၢ မောင်ချစ်သူ န့ၣ် တမ့ၢ်လၢအမၤတၢ်သ့နီတမံၤမံၤဘၣ် ဘိၣ်ကၠီၣ်နံၤမ့ၢ်တအိၣ်အလီၢ်ခံဘၣ်န့ၣ်, ခီဖျိလၢအငါဘိၣ်ကၠီၣ်နံၤန့ၣ်, ခီဖျိလၢဟ့ၣ်ဘိၣ်ကၠီၣ်နံၤက့, ဘိၣ်ကၠီၣ်နံၤအိၣ်အလီၢ်ခံအဃိန့ၣ်လီၤ မောင်ချစ်သူ န့ၣ် မၤတၢ်လၢအကစၢ်ဘၣ်သးမၤမၤဝဲသ့နၤဝါ. တၢ်လၢအလိၣ်ဒိၣ်ကတၢၢ်န့ၣ် နဘိၣ်ကၠီၣ်နံၤတဂၤန့ၣ်လီၤ. အအံၤပှၤလဲၤမၤန့ၣ် BGF တမ့ၢ်ကခးပယီၤ မတၤတဂၤကဘၣ်သးဒိးကဲဝဲဖိ BGF တဂၤလဲၣ်. ဝံၤန့ၣ်ပှၤဖိလဲၤန့ၣ် ကအီကသံၣ်ကသီတကျၢတကျံလၢၤဘၣ်, ဒိးထီၣ်ပှၤဖိတၢ်မဲာ်ညါ ပှၤဖိသံပှၤတထံၣ်ဘၣ်လၢၤဘၣ်. တၢ်တဒူၣ်ဝဲန့ၣ် KNU အတၢ်ဖံးတၢ်မၤလၢကဘၣ်တြီဝဲဒၣ်, ကဘၣ်တြီဆၢထံဖိကီၢ်ဖိ, ကဘၣ်တြီဆၢမၤစၢၤထံဖိကီၢ်ဖိ, ကွၢ်ကဲဒီးဝဲယဲန့ၣ်လီၤနထံၣ်ဧါ. တၢ်န့ၣ်တမ့ၢ်တၢ်ကြၢးဘၣ်. မောင်ချစ်သူ စးထီၣ်ခွဲသုးတနံၣ်တဘျီန့ၣ်, 2 နံၣ် 3 နံၣ်လံ. အံၤတလါညါအံၤလီၤလဲၤခွဲဒီးလံ. တၢ်န့ၣ်ဘိၣ်ကၠီၣ်နံၤကဘၣ်ဖြေရှင်းဝဲ, တၢ်န့ၣ်ဘိၣ်ကၠီၣ်နံၤကဘၣ်မၤဝဲတၢ်မံၤမံၤ, ဘိၣ်ကၠီၣ်နံၤမးတမၤနီတမံၤ. အဃိန့ၣ် မောင်ချစ်သူ န့ၣ် ဘိၣ်ကၠီၣ်နံၤမ့ၢ်တတူၢ်လိာ်လၢတၢ်လီၢ်ခီၣ်ကနီၤကၠီ မောင်ချစ်သူ န့ၣ် အသံလၢအထုးလံ. ဘိၣ်ကၠီၣ်နံၤန့ၣ်လီၤ အရ့ဒိၣ်ကတၢၢ်လၢ မောင်ချစ်သူ န့ၣ်. တၢ်လၢ မောင်ချစ်သူ န့ၣ် တဲနကနၣ်မုာ်မး, တဲနၤတဖျၢၣ်တဖျၢၣ်သးလီၤလီၤ. အဃိန့ၣ် ပှၤကညီလၢအအၢကတၢၢ်န့ၣ် ဘိၣ်ကၠီၣ်နံၤတဂၤန့ၣ်လီၤ. လၢညါခါ မောင်ချစ်သူ ကဲ DKBA BGF န့ၣ် ကဟးက့ၤထီၣ်န့ၣ်, ဘိၣ်ကၠီၣ်နံၤမ့ၢ်တဲလၢဟးက့ၤထီၣ်ကးမါခါနၤန့ၣ်, မောင်ချစ်သူ န့ၣ် အခဲခဲ BGF မးတအိၣ်ဘၣ်. ကအိၣ်ဒၣ် DKBA တဖုလၢ KNU လၢ KTLA လီၤခဲအံၤ, BGF တအိၣ်ဘၣ်. ဘိၣ်ကၠီၣ်နံၤမၤဝဲဒ်လဲၣ်နသ့ၣ်ညါ, အိၣ်ခိးလၢန့ၣ်ဟီဒ်န့ၣ် ပယီၤဟီဒ်န့ၣ်, ဒွဲၣ်အူ မောင်ချစ်သူ ခံလံဒီး မောင်ချစ်သူ အိၣ်တသ့လၢၤ. ဘိၣ်ကၠီၣ်နံၤအီၤဒီး တတူၢ်လိာ်ပှၤညီဒံး. အဃိန့ၣ် မောင်ချစ်သူ ကျဲကတၢၢ်လံဒီး မောင်ချစ်သူ ဘၣ်ဟးမၤအီၣ်ဒၣ် BGF ဒီး ဟးမၤထီၣ်ဒၣ် casino ယိၣ်ဃဲသဲယိၣ်ယဲန့ၣ်န့ၣ်, မောင်ချစ်သူ န့ၣ် နမ့ၢ်ဘၣ်တဲဟးဂီၤနာ်က့ ဟးဂီၤလၢဘိၣ်ကၠီၣ်နံၤအဃိယ့ၣ်လီၤ. အခါက့ၤထီၣ်န့ၣ် ခါက့ၤထီၣ်မိၢ်မိၢ်နီၢ်နီၢ်. ဘိၣ်ကၠီၣ်နံၤတဲအိၣ်ခိး, ခိးကနၣ်, ခိးကနၣ်. လၢန့ၣ်အဝဲ တၢ်ဆၢကတီၢ်တအိၣ်လၢတခိးကနၣ်တချုးလၢၤ. ပဝဲတဂၤလွဲၤလၢစံးဘှါယဲလီၤမၤသးလီၤ. ခဲခဲဘိၣ်ကၠီၣ်နံၤအီၣ်ကဒါဒီးက့ဒီး ကနၤန့ၣ် ဘိၣ်ကၠီၣ်နံၤန့ၣ်လီၤ အရ့ဒိၣ်ကတၢၢ် တၢ်အၢသံကတၢၢ်လၢ KNU အပူၤန့ၣ်. လၢကွဲၤထူဝ့ဝဲန့ၣ်, အဃိန့ၣ် ခဲခဲအံၤန့ၣ် ကွဲၤထူဝ့သ့ၣ် ဘိၣ်ကၠီၣ်နံၤသ့ၣ်ဂ့ၤန့ၣ် စံးဘှါယဲလၢ မူကျိၤဝဲၤကွာ် နကွၢ်မးဖဲလၢယပှၤယဒုးထံၣ်လၢ ယိၤသဒ့ဟဲလီၤတခါထံၣ်ဧါ. မောင်ချစ်သူ န့ၣ် အဝဲမၤတယါတဝ့ၤဘၣ်လၢ မူယ့ၤစ့ဝါဆါအီၣ်ပှၤညီ အဝဲဒၣ်မၤ casino န့ၣ် ဟဲလီၤလၢယိၤသဒ့ပူၤညါ. သုဆိကမိၣ်ဝဲ ဘိၣ်ကၠီၣ်နံၤသ့ၣ်လဲၤမၤဃုာ်ဝဲဒၣ်ဒံး နအိၣ်လၢ KNU တၢ်ကရၢကရိပူၤ ကွဲၤထူဝ့လဲၤမၤဃုာ် ဖုဘီသ့ၣ်လဲၤမၤဃုာ် နသုဆိကမိၣ်ဝဲ အဝဲသ့ၣ်ကျဲန့ၣ်ကတၢၢ်လံနၤဝဲ. မ့ၢ်တုၤလၢ မောင်ချစ်သူ ဒီး မ့ၢ်ချုးလံဘျီန့ၣ် မောင်ချစ်သူ ကတဲလၢအီၤသ့ၣ်ပာ်ယဲ န့ၣ်သ့ၣ်ပာ်ယဲ န့ၣ်သ့ၣ်ပာ်ယဲန့ၣ် ကဟးဂီၤပှၤကညီဒီကလုာ်. မောင်ချစ်သူ သူအဝဲသ့ၣ်ဝဲသ့ၣ်တကျၢၤဘၣ်. အဝဲသ့ၣ်က့ၤဂုာ်ကျဲးစၢးမၤလီၤမၢ်လၢအကစၢ်ပှၤကလုာ်, မ့မ့ၢ်မောင်ချစ်သူအီၤဒုးန့ၣ် ဒိၣ်ဒိၣ်ထီၣ်ဝဲ, တြီဆၢန့ၢ်ဝဲ, န့ၣ် ဘိကၠီနံၤတၢ်အိၣ်မူ, အဝဲန့ၣ် ဘိကၠီနံၤတၢ်အိၣ်မူ. အဃိန့ၣ် ပကြၢးပိာ် KNU ခံ မ့ၢ်ပကြၢးပိာ် KTLA ခံန့ၣ် ဒီပုၢ်ဝဲၢ်သ့ၣ်ဆိကမိၣ်ဒီးကနၣ်ထံ ပမ့ၢ်ပိာ်ဒံး KNU ခံ ခိၣ်နၢ်မ့ၢ်တဆီတလဲဘၣ်န့ၣ်မ့ၢ် ယကတဲသု, တစိၤလၢသုသးန့ၣ် သုတန့ၢ်သုထံကီၢ်ဘၣ်အယ့ၢ်ပူၤန့ၣ် နသုပှၤကလုာ်ကလီၤမၢ်ပၠးဒံး, သုမ့ၢ်တနာ်ယၤန့ၣ်သုစမ်းပၠး. ခဲကနံၣ်န့ၣ် သုပှၤကလုာ်န့ၣ် မ့ၢ်ပှၤကညီမနုၤလဲၣ်မးဝဲ ပှၤသ့ၣ်ညါဘၣ်. နပှၤဒုးတၢ် နကွၢ်စးကိးနံၤဒဲး ပမ့ၢ်လဲၤကွၢ်မၢ်မိၢ် live န့ၣ်, မၢ်မိၢ်ဂဲၤကလံၣ်ညါကိးနံၤဒဲး, လၢပှၤဒုး PDF ဖိသ့ၣ်တဖၣ်, နွေဦးတော်လှန်ရေးသ့ၣ်တဖၣ် မၤလီၤပှီၢ်ပယီၤသုးမီၤစိရိၤန့ၣ်, ပှၤနံၤကိးနံၤဒဲး, ဝဲပတနံၤဘၣ်နီတထံၣ်ဘၣ်. ပှၤကညီတဒူၣ်အံၤ တမၤအဝဲတပိာ်ကျံတပိာ်ကျိၤဘၣ်. ဝဲပှၤအိၣ်ခိးဒုးလီၤပှီၢ်သုးမီၤစိရိၤ, ပှၤကညီအိၣ်ခိးလဲၤဟ့ၣ်ကစၢ်ထီၣ်ဝဲဒၣ်အခံ, ပှၤကညီအိၣ်ခိးလဲၤဟ့ၣ်အါထီၣ်န့ၢ်ဝဲသုးအီၤ မ့ၢ်အီၤလဲၣ်နသ့ၣ်ညါ, အပှၤသုးဖိမ့ၢ်တအိၣ်လၢၤဘၣ်နာ်က့န့ၣ် KNLA ဖိအိၣ်ဒံး. အဃိန့ၣ်ကွၢ်ဒီးတကနၣ်ထံ, ညါ KNU တၢ်ကူၣ် အဃိန့ၣ် KNLA သုးဖိအါဒံအါဂၤ သုမ့ၢ်ကၠီၣ်သုမဲာ်သုနါန့ၣ် ကနၣ်ဘၣ်လၢ statement လၢ KNU ထုးထီၣ်ဝဲဒၣ်န့ၣ် သုမ့ၢ်တအဲၣ်ဒိးသုလီၤမုၢ်လီၤဖးလၢသုပှၤကလုာ်ဘၣ်, သုမ့ၢ်တအဲၣ်ဒိးသုပှၤကလုာ်ကဲပှၤကုၢ်ဘၣ်န့ၣ် သုကဘၣ်ဆၢထၢၣ်လၢ ကျဲဖဲလဲၣ်တဘိလဲၣ်န့ၣ် သုဃုထၢ သုခိၣ်သုနၢ်တဒူၣ်န့ၣ်တဂ့ၤဘၣ်. သုမ့ၢ်စံးအိၣ်ဒီး သုမ့ၢ်ကြၢး သုမ့ၢ်ကမၤဂ့ၤထီၣ်သု KNU န့ၣ် သုကဘၣ်ဃုထၢထီၣ်သုခိၣ်သုနၢ်လၢသီလီၤ. သုခိၣ်သုနၢ်ဒူၣ်န့ၣ် အဘၣ်အိၣ်လၢဝ့ၢ်တကူၣ် အဟံၣ်အိၣ်လၢဝ့ၢ်တကူၣ်ခဲလၢာ်ကၠီပျီလံ. ပှၤတလိၣ်ကိၢ်လိၣ်ဂီၤတၢ်နီတမံၤမံၤဘၣ်. ကၠီလါထီၣ်ကၠီဖိလ့တဒူၣ်န့ၣ် အိၣ်လူၢ်ယိၤကီၢ်န့ၣ်, အဃိန့ၣ် ဘၣ်ဒၣ်န့ၣ် ပှၤတၢ်ကိၢ်တၢ်ဂီၤတအိၣ်ဘၣ်, ပှၤတၢ်ကိၢ်တၢ်ဂီၤန့ၣ်ဒၣ်အိၣ်ဒၣ်သုလီၤ, သုဖိသုမါသုကစၢ်လီၤ. အဃိန့ၣ် ကျဲလၢသုကဒိးန့ၢ်ဘၣ်တၢ်သဘျ့တဘိန့ၣ် ဃုထၢအီၤ တၢ်ဆီၣ်ထွဲမၤစၢၤလၢဟဲလၢထံချၢကီၢ်ချၢဂ့ၤ, ဟဲလၢပှၤကမျၢၢ်မ့ၢ်ဂ့ၤ, ကဲတၢ်ဂံၢ်တၢ်ဘါခဲလၢာ်လီၤ. ခဲကဲသုးမုၢ်သံၣ်ဘိသ့ၣ်တဖၣ်န့ၣ် တၢ်တလၢတပှဲၤနီတမံၤမံၤဘၣ်. ဘၣ်ဆၣ်သနာ်က့ အဝဲသ့ၣ်မၤဝဲလၢအဂ့ၤကတၢၢ်လီၤ. အဝဲသ့ၣ်မၤဝဲလၢအဂ့ၤကတၢၢ်လီၤ. ဝဲပှၤနာ်က့ပကြၢးမၤလၢအဂ့ၤကတၢၢ်လီၤ. အဃိန့ၣ် ခိၣ်နၢ်ဒီဒူၣ်ဒီထၢလၢသုးက့ခိၣ်ဒၣ်လဲာ်န့ၣ် အဝဲသ့ၣ်တၢ်ခွဲးတၢ်ယာ်တအိၣ်ဘၣ်လၢကတဲတၢ် ပကဂုာ်ကျဲးစၢးမၤဂ့ၤထီၣ်က့ၤပကီၢ်သူလ့ၤ, ပကဂုာ်ကျဲးစၢးမၤဂ့ၤထီၣ်က့ၤ အဝဲ ပပှၤကညီပပှၤကလုာ်, ပကဂုာ်ကျဲးစၢးမၤထီၣ်က့ၤပ KNU, ပဂုာ်ကျဲးစၢးမၤဂ့ၤထီၣ်က့ၤတၢ်ခဲလၢာ်ခဲဆ့လၢပပှၤကလုာ်ဖိအကျါ, ခဲခဲအံၤန့ၣ် တၢ်ဂ့ၤတၢ်ဝါန့ၣ် အိၣ်ဒီးတၢ်ပှၤထီၣ်ကလဲာ်ဘံၣ်ဖိသၢဘ့ၣ်သၢဘိလွံၢ်ဘိန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်ပာ်သူၣ်ပာ်သးတမံၤ လၢ စကဲမူကတဲသု တၢ်ဆီၣ်ထွဲမၤစၢၤလၢ KTLA မ့ၢ်ဂ့ၤ KNLA မ့ၢ်ဂ့ၤ သုတဘၣ်လိၣ်ပတုာ်ဆီၣ်ထွဲမၤစၢၤဘၣ်, သုတဘၣ်လိၣ်သးဟးဂီၤဘၣ်, သုတဘၣ်လိၣ်ထံၣ်လၢ အပှၤခံဖုအံၤန့ၣ် အဝဲဒၣ်ဒ်အံၤဒ်နုၤ သုတဘၣ်လိၣ်သးဟးဂီၤဘၣ်. ဖဲသုသးဆူၣ်တဖုန့ၣ် သုဂုာ်ထီၣ်ဂုာ်ထီၣ် သုဂုာ်ကျဲးစၢးဆီၣ်ထွဲခီ, ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်မ့ၢ်မၤတၢ်လၢတဘၣ်ဘၣ်နာ်က့န့ၣ် တမ့ၢ်လၢပှၤကဆ့ၣ်နီၤကွၢ်အီၤဘၣ်. အဃိသတးန့ၣ် မၤထီၣ်ဝဲလၢကစၢ်ကျိၤကျါန့ၣ် တၢ်လၢပဘၣ်ဆီၣ်ထွဲမၤစၢၤလၢပပှၤကလုာ်ခါဆူညါန့ၣ် ပကမၤလီၤ. ပကမၤလီၤ. သုသးဆူၣ်ဖဲလဲၣ်တကပၤလဲၣ်, လၢဒုးပယီၤဖဲလဲၣ်တကပၤလဲၣ်မၤအီၤ, သုးက့တၢဒုးလဲလိာ်လီၤ, လၢဒုးတကပၤဒုးလဲလိာ်လီၤ, တၢ်ပသးသုးက့တၢဒုးကဲထီၣ်သုးက့နွံ အဝဲဒၣ်အထွံၣ်ဖးကျံတနီၤလံယမး, တုၤလၢမ့ၢ်ကဲထီၣ်သုးက့နွံထွံၣ်ဖးကျံတနီၤဒုးသုနၢ်ပၢၢ်လီၤ. မ့မ့ၢ်လၢသုးက့ခံဒုး တနၢ်ဟူနၢ်ပှ့ၤတၢ်နီတမံၤဘၣ်, ခးလီၤ. သုးက့သၢနာ်က့ တဝူတဝးန့ၣ်ခးလီၤ, သုးက့သၢန့ၣ်ခးမးမးယံာ်လီၤ, သုးက့သၢန့ၣ်တၢ်ဒုးအိၣ်မးမးလီၤ. တၢ်မ့ၢ်သးလၢ အာဏာရှင်တကပၤန့ၣ်ဒုးတအိၣ်က့ဘၣ်. သုးက့သၢနာ်က့ ကမျၢၢ်ဖိဘၣ်ကီဘၣ်ခဲဘၣ်စံၣ်တပှၢ်ပယီၤထီဘိယံာ်လီၤ. အဃိန့ၣ် ပမ့ၢ်ဘၣ်ကွၢ်က့ၤလၢပပှၤကညီဘၣ်စံၣ်ဒီးပယီၤလၢမုၢ်မဆါတနံၤညါန့ၣ် လီၤသးဘၣ်ဒိထဲလဲၣ်. အဝဲသ့ၣ်တကြၢးစံၣ်ဘၣ်စံၣ်လၢၤဘၣ်. ပခိၣ်နၢ်မ့ၢ်ဂ့ၤန့ၣ် အဃိန့ၣ် စကဲမူကတဲသု, သုတဘၣ်လိၣ်ပာ်ပတုာ်သုတၢ်ဆီၣ်ထွဲမၤစၢၤဘၣ်. သုဖဲသုကဆီၣ်ထွဲမၤစၢၤတဂၤဂ့ၤတဂၤဂ့ၤ, မ့ၢ်ဒုးပယီၤန့ၣ်ဆီၣ်ထွဲဟီ, ပယီၤမ့ၢ်သံမ့ၢ်န့ၣ်ဘၣ်လီၤ. တုၤလၢပမ့ၢ်န့ၢ်ကဒါ democracy န့ၢ် independent န့ၢ် democracy လၢပကစၢ်ထံကစၢ်ကီၢ် ပပၢလီၤ self determination မ့ၢ်န့ၢ်လံန့ၣ် ကတဲသု, ကီၢ်ခိၣ်န့ၣ် ပကဂုာ်ကျဲးစၢးလၢ ပကဃုထီၣ်လၢ အကူၣ်ဘၣ်ကူၣ်သ့လၢပာ်လီၤသးကူၣ်ဘၣ်ကူၣ်သ့ဒူၣ်န့ၣ်ဘၣ်. ပကဃုဖဲလၢကူၣ်ကူၣ်သ့သ့ယ့ၤ, အဝဲဒၣ်တၢ်လဲၤခီဖျိအိၣ်က့ၤလီၤနီၤ. ပမၤလၢကူၣ်သ့လဲၤလဲၤ အဝဲတတၢ်လဲၤခီဖျိတအိၣ်ဘၣ်ဒီး ကပၢဒီးတၢ်ယဲဒီး ပကဘၣ်ဒုးဒီးတၢ်နံၣ် 70 ဘျဲၣ်ဒီးနီၤ. အဃိန့ၣ် စကဲမူဘၣ်သးတဲသုဒ်န့ၣ်. အဃိန့ၣ် လၢတၢ်တဟါညါအံၤန့ၣ် စကဲမူဟ့ၣ်သုတၢ်ကစီၣ်တပှဲၤလီၤနီၤ. ခဲမုၢ်ဆ့ၣ်မး စကဲမူခဲတဲ ဘၣ်ဃးဒီး ပှၤတဲ ပှၤယိၤကီၢ်အဂ့ၢ်တစဲးဖိနီၤ. အဝဲဒၣ်ပှၤယိၤကီၢ်အဂ့ၢ်တစဲးဖိ, ပှၤကီၢ်ချၢဒုးယပြဿနာအိၣ်လၢယိၤကီၢ်အါမး. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, တဟါညါအံၤန့ၣ် ကတဲဆိပှဲၤအံၤလီၤနီၤ. နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤသုနီၤ.